စံးဘျုးကစၢ်ယွၤဒိၣ်မးန့ၣ်လီၤ. မ့တမ့ၢ်လၢကစၢ်ယွၤအကလုၢ်ကထါအဃိ, တနံၤညါအံၤ ပဝဲသ့ၣ်တဖၣ် ပကအိၣ်မူ ဒီးကဘၣ်မုၢ်လၢ်တၢ်လၢမတၤလဲၣ်န့ၣ် ပဆိကမိၣ်က့ၤ တသ့လၢၤဘၣ်. အဃိတနံၤအံၤ ပကစၢ်ခရံာ် အိၣ်ဒီးအတၢ်အၢၣ်လီၤအီလီၤ လၢမးသဲအဆၢဒိၣ် 5 အဆၢဖိ 18, မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဘၣ်ဆၣ် ယကလုၢ်ကထါ ဖျၢၣ်ဆံဖိတဖျၢၣ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်အဃိန့ၣ် ပနာ်ဝဲဒၣ် ဟီၣ်ခိၣ်တဘ့ၣ်အံၤအိၣ်ဒံးသယွံး ကစၢ်အကလုၢ်ကထါ ကပၢၤ ဒီးကဆှၢပှဲၤပှၤစူၢ်က့ၤနာ်က့ၤတၢ်လီၤ. အဃိန့ၣ် ပဝဲလၢအိၣ်ဒီးတၢ်ကိၢ်တၢ်ဂီၤအမျိုးမျိုး ဒ်မုၢ်သရၣ်ဘါထုကဖၣ်အသိးန့ၣ်, မ်ခရံာ်တၢ်ဃူတၢ်ဖိးပၢၤ ပသူၣ်ပသးကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ပကမၤလိလံာ်စီဆှံဖိ လၢပဝဲသ့ၣ်ကိးဂၤဒဲး ပအဲၣ်အီၤ ဒီးပစူးကါအီၤ အါအါကလဲာ်, ဘၣ်ဆၣ်တနံၤညါအံၤ လံာ်စီဆှံတဆၢအံၤန့ၣ် အါတက့ၢ်ပှၤအံၣ်စရ့လးဖိသ့ၣ်တဖၣ် စူးကါဝဲဒၣ်ဒ်လဲၣ်အဆၢကတီၢ်လဲၣ်, ဒီးမ့ၢ်တၢ်လၢတဟါညါအံၤကဟ့ၣ်ပှၤတၢ်မ့ၢ်အတၢ်မၤလိလဲၣ်န့ၣ် ပမ့ၢ်ကွၢ်ဝဲဒၣ် ထါစံးထီၣ်ပတြၢၤ 103 န့ၣ် မ့ၢ်ဝဲဒၣ် စီၤဒၤဝံးကွဲဝဲ ဒီးအဝဲဒၣ် ဒုးသ့ၣ်နီၣ်ထီၣ်က့ၤအသး, ဒုးသ့ၣ်နီၣ်ထီၣ်က့ၤအသး လၢအမ့ၢ်ဝဲဒၣ် အဝဲဒၣ်ကမ့ၢ်ပှၤလၢအသ့စံးထီၣ်ပတြၢၤယွၤ တဘိယူၢ်ဃီလၢ တၢ်အိၣ်သးကိးကတီၢ်ဒဲးကိးမုၢ်နံၤန့ၣ်လီၤ. အဃိန့ၣ် ပမ့ၢ်ကွၢ်က့ၤ ထါစံးထီၣ်ပတြၢၤသ့ၣ်တဖၣ်အံၤန့ၣ် ဖဲပှၤအံၣ်စရ့လးဖိ ကီၢ်အံၣ်စရ့လးမ့ၢ်ဂ့ၤ, ကီၢ်ယူဒၤမ့ၢ်ဂ့ၤ, အဝဲသ့ၣ်ဖဲတၢ်ဘၣ်စိာ်မၢကဲတၢ်စိာ်ကွံာ်အီၤလၢဘၤဘူလိၣ်တဘျီဘျီ, စူၤရ့တဘျီဘျီ, အဝဲသ့ၣ်တဖၣ်လဲၤတုၤလၢပှၤအထံအကီၢ်, ဘၣ်အိၣ်သယုၢ်သညိ, အဝဲသ့ၣ်ပထံၣ်ဘၣ်လၢ တၢ်ဘူၣ်တၢ်ဘါလီၢ်တအိၣ်ဘၣ်, ကဘၣ်တဲတၢ်ကီတၢ်ခဲလၢမတၤလဲၣ်တဲတဘၣ်ဘၣ်. ဆၢကတီၢ်ဖဲန့ၣ်န့ၣ် အဝဲသ့ၣ်တဖၣ် သ့ၣ်နီၣ်ထီၣ်က့ၤဝဲဒၣ် ယွၤအတၢ်အၢၣ်လီၤ လၢပစံးဝဲဒၣ် ထါစံးထီၣ်ပတြၢၤ 103 လၢအဝဲသ့ၣ်တဘၣ်သးပ့ၤနီၣ်ဝဲအိၣ်ဝဲဒၣ်ယဲၢ်မံၤန့ၣ်လီၤ. တၢ်လၢတဘၣ်သးပ့ၤနီၣ်ဝဲ အိၣ်ဝဲဒၣ်ယဲၢ်မံၤန့ၣ်လီၤ. အဃိန့ၣ် အါဒီးဆၢကတီၢ်နၣ်ရံၣ်အံၤ ပထံၣ်ဘၣ်ဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ်အကျဲကတၢၢ် ဒီးဘၣ်ကွၢ်ဆၢၣ်မဲာ်ဒီး တၢ်စိာ်မၢကဲကုၢ်, ထံကီၢ်တအိၣ်, တၢ်သန့ၤလီၢ်တအိၣ်, ဖဲအဝဲသ့ၣ်ကရ့လိာ်မုာ်လိာ်သးသရိာ်စိမိၤဒၣ်လဲာ်တအိၣ်န့ၣ်, အဝဲသ့ၣ်ဖးဝဲဒၣ်လံာ်စီဆှံ, လံာ်စီဆှံ ထါစံးထီၣ်ပတြၢၤ 103 န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အီၤ တနံၤညါအံၤ တၢ်မၤအသးဒီးပှၤဒ်လဲၣ်. ဒ်ပှၤအံၣ်စရ့လးဖိသ့ၣ်တဖၣ် အခဲအံၤ ပမ့ၢ်လဲၤပှ့ၤတၢ် မ့ၢ်သုပာ်သးတဲတဘၣ် အါတက့ၢ်ပလဲၤပှ့ၤဝဲဒၣ် ကသံၣ်ကသီလၢဟဲဝဲဒၣ်လၢယိဒံယါသ့ၣ်တဖၣ်န့ၣ် ပှၤတဲဒၣ်လုၢ်လါလီၤဒုးကျဲကပ့ၤ, ဒီးပထံၣ်လဲၤတၢ်မနုၤလဲၣ်, မၠးဝတံၣ်ကျဲ ဘၣ်ဃးဒီး တၢ်အီၣ်တၢ်အီ ဘၣ်တၢ်ကးတံာ်ဃာ်လီၤ. ဆိဒီး ဖဲန့ၣ်လၢ တမ့ၢ်ဒံး ပကွၢ်ကဒီးလၢ ပှၤလၢဟးလၢကဘီယူၤသ့ၣ်တဖၣ် ပထံၣ်ဘၣ် တၢ်ဘူၣ်ဘၣ်သ့ၣ်ညါတုၤဒၣ်လဲာ် ပမ့ၢ်ဟဲက့ၤစိာ်တၢ်တခါဂ့ၤတခါဂ့ၤ, မ့မ့ၢ်နၣ်ရံၣ်တဖျၢၣ်ဒၣ်လဲာ်, မ့မ့ၢ်တၢ်ပီးလီတခါဂ့ၤတခါဂ့ၤလၢမ့ၢ်အါန့ၣ် ပှၤတဂၤသူန့ၣ် ကဘၣ်ဟ့ၣ်အခိသွဲခဲလၢာ်န့ၣ်လီၤ. အဘျီ ပကမၤဒ်လဲၣ်. နဟးလၢကျဲမုၢ်ခိၣ်ဒီးတသ့လၢၤ, နကဟဲက့ၤလၢကဘီယူၤဒီး တၢ်ပီးလီသ့ၣ်တဖၣ်အံၤ နကဘၣ်ဟ့ၣ်က့ၤအခိခဲလၢာ်ခဲဆ့န့ၣ်လီၤ. ဒီးပကွၢ်ကဒီးလၢထံလီၢ်ကီၢ်ပူၤ, မၤကတနံၤပလဲၤလၢမုၢ်ဂၤတဂၤကွဲးအီၣ်ပှၤမ့ၢ်ဟံၣ်, ညါလၢဖီၣ်တၢ်တဂၤတဲဒၣ် ယကဘၣ်က့ၤဆိတနၤညါ ပှၤတဲပှၤကစံးအဲၣ်စံး, ဆိဒီး ပဝဲမုၢ်ဟါခီဒုး ဒ်သိးသရၣ်မုၣ်ဒါတဲဒၣ်, မုၢ်ဆါခီဒုးပအိၣ်ဟိမီၢ်န့ၣ် မုၢ်နၤခီဘၣ်မလဲၣ်, ပဘၣ်ပျံၤတၢ်အကလုာ်ကလုာ်. အဃိ ပထံၣ်ဘၣ်ဝဲဒၣ် တၢ်ဖီၣ်သုးဖိ, တၢ်ထုးထီၣ်တၢ်သိၣ်တၢ်သီ လၢပတဘၣ်ဟးလၢမုၢ်နၤခီဘၣ်. ဒီးတနံၤညါအံၤဖဲပဖးဘၣ်တၢ်ဂ့ၢ်တခါအံၤဘျီန့ၣ်, ပနၢ်ဟူတၢ်ဂ့ၢ်တခါအံၤဘျီန့ၣ်, ယသ့ၣ်နီၣ်ထီၣ်က့ၤဖဲ 1945 တၢ်ကွဲး လၢမ့ၢ်တၢ်ဒုးခံဘျီတဘျီန့ၣ် ပှၤယပၣ်ဖိသ့ၣ်တဖၣ်ဒီး ပှၤအမဲရကၤဖိသ့ၣ်တဖၣ် ပတဲလၢဟီၣ်ခိၣ်ဒီဘ့ၣ်တၢ်ဒုး ပထံၣ်ဘၣ်ဝဲဒၣ်လၢ သမ္မတ အခံဒုအိၣ်နံၣ် 80 န့ၣ်လီၤ, 1945, ခံဒုအိၣ်နံၣ် 50 လံ. သမ္မတ 33 ဂၤ တဂၤလၢအမ့ၢ် Truman အဝဲဒၣ်အဲၣ်ဒိးမၤကတၢၢ်ဝဲဒၣ် ဒုတိယကမၤစ့ၣ် ဒီးအဝဲဒၣ် ကလဲၤတ့ၢ်လီၤဝဲဒၣ် အနူမၠူၣ်, အဝဲသ့ၣ်ဒွးဒၣ်ဝ့ၢ်ယဲၢ်ဝ့ၢ်, အအံၤသမိုင်းနီၤ, ဆိုတော့ မ့ၢ်တၢ်လၢပက့ၤမၤလိက့ၤ Tokyo, Yokohama, Hiroshima, Kokura, Niigata ကလဲၤပာ်လီၤဝဲဒၣ် အနူမၠူၣ်ဘိ, ခီဖျိလၢအနူမၠူၣ်ဘိမံလၢာ်ဒီးပှၤခဲလၢာ်ကကဲထီၣ်ဖးဆါ, ဖဲအဝဲသ့ၣ်ကလဲၤပာ်လီၤဝဲဒၣ်န့ၣ် ပသ့ၣ်ညါဘၣ်ဒၣ်လၢ Nagasaki တပာ် ဘၣ်ဆၣ်ဖဲအဝဲသ့ၣ်တၢၣ်ပီၣ်လိာ်သးလၢကမၤကတၢၢ်ကွံာ်တၢ်ဒုးလၢအနူမၠူၣ်ဘိအခါန့ၣ် ပှၤလၢ သုးဖိခိၣ်နၢ်သ့ၣ်တဖၣ်အကျါ လၢအနၢ်ပၢၢ်ဝဲဒၣ်ကီၢ်ယပၣ်အဂ့ၢ်သ့ၣ်တဖၣ် ဒ်သိးပှၤအမံၤဒ်သိး Edwin အမံၤဖးထီယဆဲးဖးတဘၣ်, ဖးထီယ, နာ်က့ယဖးပၠးလၢအမဲာ်ညါတဖျၢၣ် Alex, ဒီးပှၤလၢအမံၤဟူကတၢၢ်ဒ်မ့ၢ်ဒၣ် Henry Smithson, အဝဲသ့ၣ်တဖၣ်န့ၣ် တဲဝဲဒၣ် ပကလဲၤတ့ၢ်လီၤဝဲဒၣ် အနူမၠူၣ်လၢ လီၤဆီဒၣ်တၢ်လၢဝ့ၢ်ခိၣ်န့ၣ်, အဝဲသ့ၣ်န့ၣ် အတၢ်ဘူၣ်တၢ်ဘါလၢ Buddhist အဃိန့ၣ်အိၣ်အဖျၢၣ် 2000 ဘျဲၣ်ညါ, ဘၣ်ဆိကမိၣ်က့ၤတစဲး, Shinto အတၢ်ဘူၣ်တၢ်ဘါ ပှၤယပၣ်ဖိန့ၣ် တုၤက့ၤဘါ Shinto, တၢ်လၢ Shinto န့ၣ်မ့ၢ်ဒၣ် အဝဲသ့ၣ်ဘါဝဲဒၣ်မုၢ် တၢ်ဘူၣ်တၢ်ဘါဒီး ရှေးဟောင်းအမွေအနှစ် သ့ၣ်တဖၣ်အိၣ်အါကံ, ဒီးကွၢ်လၢဝ့ၢ်တခါအံၤအပူၤန့ၣ် ပှၤအိၣ်ဝဲဒၣ်တကကွဲၢ်ဘျဲၣ်ညါ, ဒီးတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ် မ့ၢ်ဝဲဒၣ် စဲမုၢ်စွန်အါ, အဃိပမ့ၢ်လဲၤတ့ၢ်လီၤဘၣ်ဖုးဝဲဒၣ် လၢဝ့ၢ်ဖးဒိၣ်ဒ်န့ၣ် အဝဲသ့ၣ်တဖၣ်ကဟးဂီၤလၢာ် ဒီးပှၤတနီၤနီၤတမ့ၢ်အသ့ၣ်ညါဒံးစုစ့ၣ်စုထွဲဘၣ်. အဃိန့ၣ် ဖဲအဝဲသ့ၣ်ဟ့ၣ်ကူၣ်ဝဲဒၣ် ဝ့ၢ်ခိၣ်ဒ်တဘၣ်မၤတဂ့ၤ. ဖဲန့ၣ်သမ္မတ Truman န့ၣ် ဖဲအဝဲနၢ်ဟူဝဲဒၣ် အပှၤတဂီၤဟ့ၣ်ကူၣ်ဝဲတဲအါမ့ၢ်, မ့ၢ်စံးဒ်န့ၣ် ပကမၤက့ၤလၢ ဝ့ၢ်လၢအဆံးလီၤအသးသ့ၣ်တဖၣ်, ဒီးအဝဲသ့ၣ်လဲၤတ့ၢ်လီၤဝဲဒၣ်အနူမၠူၣ်ခံဖျၢၣ်, ဒီးမ့ၢ်တဲလၢ ဝ့ၢ်လၢအဝဲလဲၤတ့ၢ်လီၤဝဲသ့ၣ်တဖၣ်ဒီး ကဲထီၣ်ဖးဆါခဲလၢာ်ခဲဆ့ဒီးတၢ်ဒုးဖးဒိၣ်ခံဘျီတဘျီဝံၤလီၤ. ဘၣ်ဆၣ်ပမၤလိန့ၢ်တၢ် ပှၤတဖု လၢအကလဲၤတ့ၢ်လီၤမ့ၣ်ပိၢ်န့ၣ်အိၣ်, မ့ၢ်သံဒီးအဘၣ်မနုၤ, ပမၤသံအီၤဝံၤဒီးလၢာ်လီၤ. တအ့ၣ်, အဝဲသ့ၣ်တပာ်အသးဒ်န့ၣ်ဘၣ်. အဝဲသ့ၣ်အသးန့ၣ်ဒၣ်မလဲၣ်, အဝဲသ့ၣ်ကဘၣ် ဟးဆှဲးဝဲဒၣ်တၢ်ဂ့ၢ်လၢကြၢးဟးဆှဲးဝဲဒၣ်အိၣ်ဝဲဒၣ်တနီၤ ဝဲပအိၣ်ဘၣ်လၢတၢ်လီၢ်တတီၤခံအီၤန့ၣ် ပထံၣ်ဘၣ်ဝဲဒၣ်လၢ တၢ်သးဒိသူၣ်ဒိသးဒ်န့ၣ်စ့ၢ် စှၤဝဲဒၣ်ဖးဒိၣ်လၢထံကီၢ်တဘ့ၣ်အပူၤလီၤ. အဃိသတးန့ၣ် ပမ့ၢ်ကွၢ်ဒၣ် ယပၣ် အနူမၠူၣ်လီၤဝဲ 15 နံၣ် ဖဲ 1960 န့ၣ် အဝဲသ့ၣ်က့ၤကျဲးစၢးက့ၤဝဲဒီးယပၣ်န့ၣ် ခဲအံၤမ့ၢ်ကွၢ်လၢဟီၣ်ခိၣ်ဒီဘ့ၣ်ကျါ က့ၤထီၣ်ဖီက့ၤဝဲဒၣ် သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ထံပကီၢ်တၢ်လီၢ်တနီၤဒ်ပှၤသံပဆါလီၤ. တၢ်အဘျုးတအိၣ် တၢ်အဖှိၣ်တအိၣ်, ပထံၣ်ဘၣ်လၢ တၢ်ဒုးတၢ်ယၤသ့ၣ်တဖၣ်အဃိပှၤသံပဆါလီၤ. အဃိန့ၣ် တနံၤညါအံၤ ပကမုၢ်လၢ်တၢ်လၢတၢ်မနုၤလဲၣ်, ပကမုၢ်လၢ်က့ၤတၢ်မနုၤလဲၣ်သ့ၣ်တဖၣ်အဂီၢ်န့ၣ် တနံၤညါအံၤ ထါစံးပတြၢၤ 103 အဝဲဒၣ်သိၣ်လိပှၤတၢ်ဂ့ၢ်ဖိယဲၢ်မံၤ, ဖဲတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးဒီးတၢ်သန့ၤသးတအိၣ်လၢအခါန့ၣ် သ့ၣ်နီၣ်ထီၣ်က့ၤ တၢ်ဂ့ၢ်ယဲၢ်မံၤန့ၣ်တက့ၢ်. တၢ်ဂ့ၢ်တၢတမံၤ တၢတခါ ကဲပကဖးသကိး အဆၢဖိ 3 ပကဖးလီၤတဝာ်လီၤ. တဲဒၣ်ဒ်လဲၣ်, မ့ၢ်ပှၤလၢအပျၢ်နတၢ်ကမၣ်ခဲလၢာ်, တၢ်ဂ့ၢ်တၢတဘီန့ၣ် သ့ၣ်နီၣ်ထီၣ်အံၤ, သ့ၣ်နီၣ်ထီၣ် ကစၢ်ယွၤလၢနဘါအီၤန့ၣ် မ့ၢ်ပှၤလၢအပျၢ်နတၢ်သရူးကမၣ်ခဲလၢာ်. ထါစံးထီၣ်ပတြၢၤ 32, ထါစံးထီၣ်ပတြၢၤ 32 အဆၢဖိ 1, 2 န့ၣ် တနံၤညါအံၤ သိၣ်လိပဝဲသ့ၣ်တဖၣ် ဒ်လဲၣ် ပကဖးလၢလံာ်စီဆှံတၢ် နဲၣ်ပှၤကျဲအသိးတဲလဲၣ်, ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢအတၢ်ဒဲးဘးဘၣ်ကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢယွၤတပာ်ဘၣ်တၢ်အၢလၢအလိၤ, ဒီးလီတၢ်တအိၣ်ဘၣ်လၢအသးကံၢ်ပူၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အအံၤပမ့ၢ်ကွၢ်လၢလံာ်ရိမ့ၤ အဆၢဖးဒိၣ် 4 အဆၢဖိ 7, 8 စ့ၢ်ကီး ပာ်ဖျါဝဲဒၣ်. အဃိန့ၣ် အဲၣ်ဒိးတဲဝဲတၢ်မနုၤလဲၣ်, ပမ့ၢ်ကွၢ်လၢလံာ်စီဆှံအခီပညီန့ၣ် သးခု, ပဝဲတနံၤညါပမ့ၢ်ကွၢ်တၢ်အိၣ်သး ပသးခုတကဲ, သးခုတကဲ, ဘၣ်ဆၣ်လံာ်စီဆှံတဲသးခု, အဂ့ၢ်ဒ်လဲၣ်, ယွၤပျၢ်နတၢ်ကမၣ်ခဲလၢာ်ခဲဆ့လံ, အအံၤဒ်သ့ၣ်ညါ နမ့ၢ်ပှၤဂံၢ်စၢ်ဘါစၢ်, ပှၤကညီကဒဲကဒဲကပျၢ်နတၢ်ကမၣ်ကီ, ဘၣ်ဆၣ်သးပ့ၤနီၣ်လၢကစၢ်ယွၤလၢ အမ့ၢ်ကစၢ်လၢအပျၢ်နတၢ်ကမၣ်ခဲလၢာ်အံၤလံဒီး တထံၣ်နတၢ်ဒဲးဘးနီတခါလၢၤဘၣ်န့ၣ် သးခု. ပထံၣ်ဘၣ်တၢ်ကွဲးဝဲဒၣ်တခါလၢယတၢ်ပာ်ထီၣ်ထီသးအဃိ ယမၤသံ, ယဖးကွၢ်တၢ်ဂ့ၢ်တခါ ယသးတမုာ်ဘၣ်မး, တဘျီလၢပဝဲသ့ၣ်တဖၣ် ဒူၣ်ဖိထၢဖိတနီၤဘၣ်သ့ၣ်သ့ၣ်ကအိၣ်, ပဝဲလၢကဲထီၣ်ဘူးသး, ဘျီနီၢ်ဒီးမုၢ်ဝါလီၤ မံကတဲာ်တဖျၢၣ်ဃီလီၤ ဃၣ်မဲာ်တၢ်တဂၤ မၠးတဂၤအိၣ်, တကတိၤတၢ်, မံဒ်မံဒ်သိးသိး, စီၤဝါတဂၤန့ၣ် အဝဲဒၣ်အမါန့ၣ် ကမ့ၢ်လၢတၢ်ချံခံနီၤသးလဲၣ်ကမ့ၢ်လီၤ. အဝဲဒၣ်ထွါန့ၢ်ဝဲဒၣ် အဝၤ, အိၣ်ဒၣ်ပာ်မူဖိန့ၣ် ထွါန့ၢ်ဝဲဒၣ်တၢ်မနုၤလဲၣ်, အိၣ်ဒၣ်ထွါန့ၢ်ဝဲဒၣ်ထီၣ်ပာ်ဖိဒီး အခီပညီန့ၣ် တဃူတဖိး တဃံတလၤဒီး အဝၤန့ၣ်သးဒိၣ်အီၤ, အဝၤန့ၣ်သးဒိၣ်အီၤတုၤဒၣ်လဲာ်တကတိၤတၢ်ဒီး လဲၤထီၣ်တၢ်မၤဒီးတနိးစဲး ဒီးအမါနာ်က့ အဝၤတကတိၤတၢ်ဒီး အီၤနဲနာ်က့ နမၤသံယမၤသံလီၤ. တၢ်လၢပှၤကညီန့ၣ် ပြၢစယၤတဘျီ ပြၢမၤနး, နပြၢစယၤတဘျီ ပြၢကမၤနး, နအိၣ်သ့ယအိၣ်သ့. အဃိတဘျီဘျီပဝဲနာ်က့ ပဘၣ်လဲၤခီဖျိန့ၣ် စီၤတၢ်မနုၤလဲၣ်န့ၣ် ဟဲက့ၤလီၤတကတိၤတၢ် မံဒ်မံဒ်သိးသိး, တသီခံသီ, သၢသီ, အမါတီၢ်အီၤအပျိၤ အရေးကြီး အိၣ်, နမါတဆီၣ်လီၤနသးယဲဒ်ယလဲၣ်စ့ၢ်အကၠါထိ, ဒီးတၢ်တနံၤန့ၣ် အမါကတဲာ်ကတီၤန့ၢ်အီၤတၢ်တအိၣ်နီတခါ, လဲၤထီၣ်တၢ်မၤ, ဘၣ်ဆၣ်ဟဲက့ၤ ထံၣ်ဝဲဒၣ်လၢဟံၣ်န့ၣ် ပှၤအါကံ, ဒီးတြဲၤအိးထီၣ်သး ဟဲက့ၤကွၢ်ဒၣ်အမါန့ၣ် မံနီၣ်ဘျၢတအိၣ် လဲၤကိးဝဲ လဲၤဃ့ကညးဝဲ လဲၤဃ့ပျၢ်တၢ်ဒဲးဘး တန့ၢ်လၢၤ, တၢ်သးအံးထီၣ်နၤ, အဝဲဒၣ်ဆီၣ်ဝဲဒၣ်အဝၤ လၢကလဲၤဟံးန့ၢ်အီၤကသံၣ်ပူၤ, ဒီးအဝၤန့ၣ် အိၣ်, နမၤနတဆီၣ်လီၤနသး, ဆိဒီး လၢခံအဝဲဒၣ် အဲၣ်ဒိးဃ့ကညးဝဲဒၣ်, အဲၣ်ဒိးဃ့ပျၢ်အတၢ်ကမၣ်လီၤ. ဘၣ်ဆၣ် အမါဒ်တနၢ်ဟူထွဲတၢ်နီတမံၤ, ဆိဒီးန့ၣ် တနံၤအံၤပဝဲသ့ၣ်တဖၣ် ပှၤကညီကဒဲကဒဲဒုး တၢ်တပျၢ်လီၤတၢ်ကမၣ်အိၣ် ယသ့ၣ်နီၣ်ယဝဲၢ်သရၣ်ဒိၣ်, တဲဒၣ်ဖံသးပှၢ်တဂၤကိးသး, တဲဒၣ်လံၤခွါ, အဖံမ့ၢ်သံလဲၤခူၣ်လီၤအဖံနီၤ, စိတ်ချအဖံ, စိတ်ချ, ယကလဲၤခူၣ်လီၤနၤ, တဲဘၣ်လဲၤခူၣ်လီၤနၤလၢအဖုတၢ်သွၣ်ခိၣ်ဘၣ်, ဆိလိမၤတဂ့ၤလံၤခွါ, ပီလီၤတစိၤဘၣ်လီၤ တၢ်မိၣ်တပီသးလၢတၢ်သွၣ်ခိၣ်လၢၤ, အဃိန့ၣ် တနံၤညါအံၤပဝဲသ့ၣ်တဖၣ် သးဒ်အံၤစ့ၢ် အိၣ်ဒီးပှၤကညီ ဘၣ်ဆၣ်တနံၤအံၤနဘၣ်ဆိၣ်ဂ့ၤနၤအိၣ်, ဘၣ်မနုၤအဃိနဘၣ်ဆိၣ်ဂ့ၤလဲၣ်. ကစၢ်ယွၤမ့ၢ် အဝဲဒၣ် မ့ၢ်ပှၤလၢအပျၢ်နတၢ်သရူးကမၣ်ခဲလၢာ်ခဲဆ့, အဃိန့ၣ် ယဖးလံာ်တဘ့ၣ်တနံၤအံၤသဘောကျ, ယၤတအိၣ်အလီၢ် ဒီးယၤတအိၣ်အလီၢ်န့ၣ်မ့ၢ်ကကွဲးအီၤတၢ်မနုၤလဲၣ်. တဲဝဲဒၣ်ခံသုပာ်သး, တၢ်လဲၤထီၣ်လဲၤထီ, ဘၣ်ဆၣ် တနံၤညါအံၤန့ၣ် ပတသ့ထံၣ်ဝဲဒၣ်တၢ်အဘၣ်သ့ၣ်တဖၣ်ဘၣ်. ဘၣ်မနုၤလဲၣ်န့ၣ် ပှၤကိးဂၤစီၣ်ဖိ တလဲၤဝဲဒၣ်လၢ ဟီၣ်ခိၣ်လီၤပှီၢ်, တလဲၤဝဲဒၣ်လၢထံဒိၣ်, တလဲၤဝဲဒၣ်လၢတၢ်ဖှီၣ်တၢ်ယာ်, တလဲၤဝဲဒၣ်လၢပှၤဘၣ်ကီဘၣ်ခဲပှၤလီၢ်တအိၣ်ဘၣ်. အဝဲသ့ၣ်လဲၤက့ၤ camera လၢအအိၣ်ဒီးဒိတၢ် selfie လီၤ. ပှၤမ့ၢ်ဒိ selfie န့ၣ် အဆံးပံးထီၣ် ထီၣ်ဒီးစ့ဖိခံဘိ, အပြုံးတပြုံးဃီ. အဃိန့ၣ် တနံၤအံၤတဲဒၣ် ဃၣ်ဃီ camera ဆူ တၢ်အလိၣ်သ့ၣ်တဖၣ်, တၢ်လၢ selfie အခီပညီန့ၣ်မ့ၢ်ဝဲဒၣ်တၢ်မနုၤလဲၣ်, တၢ်ဃၣ်က့ၤ camera ဆူပအိၣ်, အခီပညီန့ၣ် ယၤတခါအံၤ အိၣ်ဒံးဝဲဒၣ် လၢပဝဲသ့ၣ်တဖၣ်အပူၤအဃိန့ၣ် တနံၤအံၤတၢ်အဘၣ်သ့ၣ်တဖၣ်တဖျါဘၣ်. အဃိန့ၣ် တနံၤအံၤယၤမ့ၢ်အိၣ်ဒံး ကစၢ်ယွၤနာ်က့မၤတၢ်တသ့ဘၣ်. ယၤမ့ၢ်အိၣ်န့ၣ် လၢပစံးဒံးအခါန့ၣ် ပ ပမိၢ်ပၢ်ပှၤလံာ်သူၣ်လံာ်သးဝဲဒၣ်တခါ ဖဲန့ၣ်ပျးဝဲဒၣ်တၢ်ဂီၤလၢပဖးလံာ်မးတဘၣ်ဒ်န့ၣ် ထံၣ်ဝဲဒၣ်ပှၤတဂၤန့ၣ် အမဲာ်အုၣ်, အမဲာ်အုၣ်, ဒီးလၢအဝဲဒၣ်အပူၤန့ၣ် မုၣ်ကီၤလံၢ်ဆ့ၣ်နီၤ, မ့မ့ၢ်ကစၢ်ခရံာ်န့ၣ်အိၣ်လၢတၢ်ချၢဒီးအမဲာ်ထံလီၤ. ဘၣ်ဆၣ်ပအိးထီၣ်ကဒီးလီၢ်ခံတဘ့ၣ်, ပှၤတဂၤအမဲာ်နံၤကမှံ, အဂ့ၢ်ဒ်လဲၣ် ကစၢ်ခရံာ်ဆ့ၣ်နီၤလၢလီၢ်ပစိာ် လၢအသးပူၤ, ဒီးမုၣ်ကီၤလံၢ်အိၣ်လၢတၢ်ချၢလီၤ. အဃိန့ၣ် ပှၤမံၤဟူသၣ်ဖျါ နပိလံယၤ စံးဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤ, ဟီၣ်ခိၣ်တဘ့ၣ်အံၤန့ၣ် ဘၣ်ကီဘၣ်ခဲ, ဘၣ်နးဘၣ်ဖှီၣ်ခံန့ၣ် တမ့ၢ်ထဲပှၤမၤအၢမၤသီတၢ်သ့ၣ်တဖၣ်မၤအၢတၢ်ခဲလၢာ်အဃိဘၣ်. ပှၤဂ့ၤပှၤဝါသ့ၣ်တဖၣ် အိၣ်ဘူး, ဒီးပှၤဂ့ၤပှၤဝါသ့ၣ်တဖၣ် တပာ်ဖျါထီၣ်ဝဲဒၣ် တၢ်မ့ၢ်တၢ်သ့ၣ်တဖၣ်အဃိ တၢ်အၢတၢ်သီအံၤဒိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဂ့ၤပှၤဝါတသီၣ်ဘၣ်. အဝဲသ့ၣ်တဖၣ်တၢ်မနုၤလဲၣ်, တမၤဃးဒီးယၤဘၣ်န့ၣ်, ဘျီတၢ်မနုၤလဲၣ်, တနံၤညါအံၤ ဟီၣ်ခိၣ်တဘ့ၣ် ဘၣ်ကီဘၣ်ခဲစ့ၢ်ကီးန့ၣ်လီၤ. အဃိ တနံၤညါအံၤဖးပှၤကွဲးလံာ်တဂၤတဲဝဲဒၣ် သးလဲၤဆှၢဝဲဒၣ် passport, တၢ်နဘၣ်တၢ်စံးဖးထီကံ, နဘၣ်တၢ်စံးဖးထီကံ, ဖဲန့ၣ်န့ၣ် သးသးဝံၣ်သးသးဘျီန့ၣ် သးလဲၤပှဲၤအီၤတခီသး, သးလဲၤပှဲၤဝဲဒၣ်တခီသးဒီး သးထံၣ်ဝဲဒၣ် ဖုသးပှၢ်တဂၤဆါတခီသး, သးတဲဖု, နတခီသး နဟ့ၣ်ပာ်အပှ့ၤထဲလဲၣ်, တဲန့ၣ်အဲၣ်ဒိးအီၣ်ဒ်လဲၣ်စါလဲၣ်, အါ မ့ၢ်သ့ဒ်သးအဲၣ်ဒိးလၢအသံသိဖိတစဲး, ဒ်သိးသးမဲာ်ကပီၤထီၣ်တစဲး, တဲဒၣ်ဝံသးစူၤလီၤ ဖိဒိၣ်ခွါဧၢ, လၢဖါတံၢ်ဧၢန့ၣ် တခီသးအသံသိတအိၣ်ဘၣ်, အိၣ်ဒၣ်အမံလီၤ. အ့ နမ့ၢ်အဲၣ်ဒိးအီၣ်အသံသိ လၢဘၣ်ခီနထံၣ်ဧါ, ကျါတဖျၢၣ်န့ၣ် တခီသးအသံသိဂ့ၤမးဂ့ၤလီၤ, လဲၤ, လဲၤအီၣ်ဖဲန့ၣ်, ဖဲန့ၣ်ဘျီန့ၣ် သးတၢ်ဆိကမိၣ်အံၤ တၢ်လၢပှၤဆါတၢ်ကဒဲကဒဲန့ၣ် အါတက့ၢ်န့ၣ် အဲၣ်ဒိးဆါတၢ်အတၢ်လီၤ. ဘၣ်ဆၣ်တၢ်သးပှၢ်တဂၤ အသးဆါတၢ်ဆါတၢ် အသးထီၣ်ဘးနၤ, တၢ်တဲသးတအီၣ်လၢအသံသိ, သးကီးဒၣ်အမံလီၤ. သးက့ၤထီၣ်ဒီး ဟီၣ်ခိၣ်ချၢ ပှၤဒ်အိၣ်ဒံးကစီဒီဟဲ, နယၤ အ့ ပှ့ၤဖံ ပှ့ၤဖံ အါတက့ၢ်ပှၤကတဲလီၤဒ်န့ၣ်လီၤ. ဘၣ်ဆၣ်လၢန့ၣ် လၢဒ်န့ၣ် အတၢ်အသံသိန့ၣ် အိၣ်အတၢ်ဂ့ၤမးဂ့ၤလီၤ. ဖဲန့ၣ်အဃိန့ၣ် တနံၤအံၤကစၢ်ခရံာ် ကွၢ်ဖဲယိၤဟၣ်အဆၢဖးဒိၣ် 8 အဆၢဖိ 11 န့ၣ်, ကွၢ်ဖဲယိၤဟၣ်အဆၢဖးဒိၣ် 8 အဆၢဖိ 11 န့ၣ်, သိၣ်လိပဝဲသ့ၣ်တဖၣ် လၢပှၤအါဂၤန့ၣ် တနံၤညါအံၤ ဒိတၢ် selfie လၢအအိၣ်တခီလီၤ. ပထံၣ်ဘၣ်လၢတၢ်မနုၤလဲၣ်န့ၣ် တၢ်ဘူၣ်တၢ်ဘါခိၣ်နၢ် ဒီးပှၤဖၤရံၤၡဲ အိၣ်ဒီးထဲတၢ်ခိၣ်နၢ်လၢအပျဲၢ်တပၤနီတဂၤဘၣ် ပာ်သူၣ်ပာ်သး လီၤထဲပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် ဟဲကိးဝဲဒၣ် ပှၤတၢ်ကမၣ်အိၣ်ဒၣ်တဂၤလီၤ. အဂၤတလၢအိၣ်ထဲအတၢ်တကမၣ်နီတဂၤလီၤ. လဲၤဆူကစၢ်ခရံာ်အအိၣ် ဒီးတဲဝဲဒၣ် ခရံာ်ယ့ၣ်ၡူးဧၢ, ပှၤတဂၤအံၤန့ၣ် မၤကမၣ်တၢ်, ပထံၣ်လၢပမဲာ်, တၢ်မိၤၡ့တၢ်သိၣ်တၢ်သီန့ၣ် ပှၤအုၣ်သးမ့ၢ်အိၣ်ခံဂၤသၢဂၤ နကွံာ်သ့အီၤသ့လီၤန့ၣ်, အဃိန့ၣ် အဝဲဒၣ်မၤကမၣ်တၢ် ဒ်သိးစီၤမိၤၡ့တၢ်သိၣ်တၢ်သီန့ၣ်, နကတဲဒ်လဲၣ်, မ့မ့ၢ်နၤအီၤ, နကတဲဒ်လဲၣ်. စီၤဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, လံာ်စီဆှံပူၤကစၢ်ခရံာ်တစံးဆၢတၢ်နီတမံၤ, ကစၢ်ခရံာ်သကူးလီၤအသး, ဒီးအဝဲဒၣ် ကွဲးလီၤဟီၣ်ခိၣ်လၢအစုမုၢ်စုနၢလီၤ. ပှၤအါဂၤဒုး translate တဂၤတမံၤ, ဘၣ်ဆၣ်ဒ်ကစၢ်ခရံာ်အတၢ်ကွဲးတခါအံၤန့ၣ် အဲၣ်ဒိးတဲဝဲဒၣ်တၢ်မနုၤလဲၣ်, ဒီးကွဲးလီၤလၢဟီၣ်ခိၣ်ချၢ, တၢ်လံာ်စီဆှံတပာ်ဖျါပျးန့ၣ်မး, အကွဲးလီၤတၢ်ဒ်အံၤလီၤ, ကွဲးလီၤတၢ်ဒ်အံၤလီၤ တတဲဝဲန့ၣ်, ဘၣ်ဆၣ်ပထံၣ်ဘၣ်ဝဲဒၣ် လၢလံာ်စီဆှံတဲဝဲဒၣ်, ကွဲးလီၤဟီၣ်ခိၣ်လၢအစုမုၢ်စုနၢလီၤ, ဒီးပှၤသံကွၢ်ဒံးတၢ်လၢအီၤဒီး အဝဲဒၣ်ဆူၣ်ထီၣ်အသးဒီးစံးဘၣ်အီၤ. စီၤတနံၤအံၤတၢ်လၢကစၢ်ခရံာ်အဲၣ်ဒိးပာ်ဖျါဝဲဒၣ်န့ၣ်, တနံၤညါအံၤ ဟီၣ်ခိၣ်လၢအမ့ၢ်ပဝဲသ့ၣ်တဖၣ်အံၤန့ၣ် နမ့ၢ်ပှၤဂံၢ်စၢ်ဘါစၢ်ခဲလၢာ်ခဲဆ့လီၤ. နကွဲးတၢ်မနုၤလဲၣ်, ကစၢ်ခရံာ်ကွဲးလီၤအဖျါခဲလၢာ်လီၤ. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, ဖဲန့ၣ်ပထံၣ်ဘၣ်လၢ အဝဲဒၣ်ဆူၣ်ထီၣ်ဝဲဒၣ်အသးလီၤတဲဒ်လဲၣ်, ကဲ, ယကတဲဒၣ်သုဒ်လီၤ. ပှၤလၢအပာ်လီၤအသးဒီးဆိကမိၣ်လီၤအသး, လၢအတၢ်ဒဲးဘးမ့ၢ်တအိၣ်ဘၣ် ကွံာ်ဆိပိာ်မုၣ်လၢလၢၢ်. ဆိဒီးတနံၤအံၤန့ၣ် ပှၤကိးဂၤဒဲးထံၣ်လီၤက့ၤအသးလီၤ. နတလၢပှဲၤဘၣ်, ယတလၢပှဲၤဘၣ်, ယလၢပှဲၤတသ့ဘၣ်, နလၢပှဲၤစ့ၢ်ကီးတသ့ဘၣ်. အဃိ နတလၢပှဲၤနသးကလဲၤစံၣ်ညီၣ်ပှၤဒ်သိးနၤန့ၣ် တနံၤညါအံၤဒုး ဂ့ၤလၢနဆိကမိၣ်န့ၣ်လီၤ. အဃိန့ၣ်ပိာ်မုၣ်န့ၣ် ဖဲကစၢ်ခရံာ်က့ၤသကူလီၤကဒီးအသးန့ၣ် ပှၤသ့ၣ်တဖၣ်အံၤ ဖီၣ်ဃာ်ဝဲဒၣ်လၢၢ်န့ၣ် တကွံာ်လၢပိာ်မုၣ်နီတဂၤသ့ၣ်ညါလီၤသး, ယဲယၤကီးယလၢပှဲၤဧါ. အဃိတနံၤအံၤပဝဲအီၤ မ့ၢ်ပလၢပှဲၤကစီဒီဧါ. ဘၣ်ဆၣ်သ့ၣ်ညါပှၤလၢအဒုးလၢဒုးပှဲၤနၤအိၣ်ဝဲဒၣ်ခရံာ် လၢတဲဝဲဒၣ်မ့ၢ်ပျၢ်နတၢ်သရူးကမၣ်ခဲလၢာ်, ဒီးကစၢ်ခရံာ်တဲဝဲဒၣ်တၢ်ကတိၤဖဲ 11 န့ၣ်တဲလဲၣ်, ဒီးစံးဝဲဒၣ် နီတဂၤဘၣ်ကစၢ်ဧၢ, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယတစံၣ်ညီၣ်ဃာ်စ့ၢ်ကီးနၤဘၣ်, က့ၤက့ၤ ဒီးမၤလၢတၢ်ဒဲးဘးတဂ့ၤ. ပတဂ့ၤလီၤဆီနီတဂၤဘၣ်. ပမ့ၢ်ဂ့ၤခဲအံၤဒၣ်လဲာ် မ့ၢ်ဒၣ်လၢ ကစၢ်ယွၤမၤဂ့ၤပှၤအဃိန့ၣ်လီၤ. အဃိန့ၣ် မ့ၢ်တၢ်ဂ့ၢ်တၢတခါ, တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ သ့ၣ်နီၣ်ထီၣ်က့ၤ ကစၢ်ယွၤလၢအမၤဂ့ၤနၤတဂၤအံၤန့ၣ် တနံၤညါအံၤ ဒုးလၢဒုးပှဲၤဒၣ်ပဝဲသ့ၣ်တဖၣ်လီၤ. မတၤမးတလၢပှဲၤဘၣ်. အဃိန့ၣ် ပကထံၣ်ဘၣ်ဖဲကစၢ်ခရံာ် ထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် တၢ်ကတိၤလၢအတဲဝဲဒၣ်တဘီသးထဲလဲၣ်, ပၢ်ဧၢ, ပျၢ်အတၢ်ကမၣ်တက့ၢ်. လီၤတဲာ်လဲၣ်, တသ့ၣ်ညါဘၣ်ဝဲအဃိဒီး မၤဘၣ်ဝဲလီၤ. တသ့ၣ်ညါဝဲဒၣ်အဃိဒီးမၤဘၣ်ဝဲလီၤ. ကဲ, တၢ်ဂ့ၢ်ခံထံၣ်တထံၣ် လၢတနံၤအံၤလံာ်စီဆှံသိၣ်လိပဝဲသ့ၣ်တဖၣ် လၢပတဘၣ်သးပ့ၤနီၣ်န့ၣ် တဲဝဲဒၣ်ဒ်လဲၣ်. ခံခါတခါန့ၣ် မုၢ်ဂၢၤ ပထံၣ်တၢတခါဒ်ဝံၤ ခံခါတခါတဲလဲၣ်, ဒီးမၤဘျါက့ၤ နတၢ်ဆူးတၢ်ဆါကိးအမံၤဒဲး. ပကကွၢ်ထါစံးထီၣ်ပတြၢၤ 30 အဆၢဖိ 2 န့ၣ် ဖဲအံၤတဲဝဲဒၣ်ဒ်လဲၣ်. ထါစံးထီၣ်ပတြၢၤ 30 အဆၢဖိ 2 န့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. အကဲပသ့ၣ်ညါ ပသးစၢ်တၢ်အိၣ်ဖှိၣ်သရၣ်လၢအမဲာ်ဂီၤ တဲတၢ်တကံၢ်ပူၤသးနီၢ်ဂၤ သရၣ်ကျိာ် အိၣ်တဆူၣ်ဘၣ်အိၣ်ကသံၣ်, ညါသရၣ်မုၣ်အ့ဆိအိၣ်တဆူၣ်, ပှၤအိၣ်တဆူၣ်အါ ယဖိခွါဒၣ်လဲာ်အိၣ်တဆူၣ်. အဃိန့ၣ် တနံၤညါအံၤပထံၣ်ဘၣ်ဒၣ်လၢ ပဝဲသ့ၣ်တဖၣ် ပဆါသ့ကွၢ်န့ၣ်လီၤ. စီၤပီလၢအဆါသ့ၣ်တဖၣ်န့ၣ် တနံၤညါအံၤန့ၣ် သးလီဝဲဒၣ်လၢကဘျါလီၤ. ကဲ ပကကွၢ်ဖဲ ထါစံးထီၣ်ပတြၢၤ 30 အဆၢဖိ 2 န့ၣ်သိၣ်လိပဝဲဒ်လဲၣ်. ယွၤယကစၢ်ဧၢ, ယဃ့ကညးတၢ်လၢနၤ, ဒီးနမၤဘျါက့ၤလံယၤလံလီၤတံၢ်, တမ့ၢ်နကမၤဘျါက့ၤယၤဘၣ်, တမ့ၢ်နကမၤဘျါအသၢ, တမ့ၢ်ပတဲမလဲၣ်, နမၤဘျါက့ၤလံယၤလံ. အဃိတနံၤညါအံၤပဝဲသ့ၣ်တဖၣ် မ့ၢ်ဟူးဒီးတကးကးဒီး ပဝဲသ့ၣ်တဖၣ် ပအဲၣ်ဒိးဃ့ၢ်တၢ်လၢတၢ်မနုၤလဲၣ်, ပှၤကညီအိၣ်လီၤ. မၤကတနံၤဖိခွါဘ့ၣ်ကိၢ်လီၤအမိၢ်န့ၣ် တဲယကမၤလဲၤလၢတဆါအံၤအရေးကြီး, လဲၤလဲၤဘျီတဲနထံၣ်ဒီးကသံၣ်သရၣ်, တဲကသံၣ်သရၣ်ဟး, တၢ်လၢပှၤကညီန့ၣ်မၤမနုၤလဲၣ်, တအိၣ်သ့ဟးသ့အဃိန့ၣ် ပကဘၣ်ဘါထုကဖၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲန့ၣ် ပဝဲလၢအလဲၤခီဖျိဘၣ်ဒ်သ့ၣ်ညါကွၢ်, အဃိန့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်ဆူးတၢ်ဆါ ဂၤမံၤဂၤမံၤဘၣ်ဆၣ် တနံၤအံၤ ပဝဲသ့ၣ်တဖၣ်အရ့ဒိၣ်လၢပသုတအၢၣ်လီၤလီၤကွၢ်. အဂ့ၢ်ဒ်လဲၣ် ပအီၣ်ဘၣ်ပနီၢ်အတၤသၣ်အဃိန့ၣ် ပမ့ၢ်အၢၣ်လီၤအံၤ မ့ၢ်တၢ်ဟီ ပသးပှၢ်လံ ပကဘၣ်ဆါတၢ်ဟီ, အန့ၣ်ဒ်ကဲထီၣ်နဝဲခါအီၤ, စီၤပၤမလဲၣ်, ပမ့ၢ်ကွၢ်ဝဲဒၣ် ဒီးလံာ်စီဆှံတကျါဒ်ပနၢ်ဟူဘူးမး အလိၣ်ဒီးပရူးဘၣ် ပှၤအဟီအညီသရၣ်အဲၣ်အဲၣ်ဒ်သိးမိၢ်ကဘုဒ့မ့ၢ်ဟဲအုၣ်သး, ဟ့ၣ် သုမ့ၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ် ကစၢ်ယွၤကစံးဆၢသု, အဃိသးတဲအီၤခါကကနးနးနာ်က့ သးကဒုၣ်တၢ်အီၣ်သးဒီးသးဒုၣ်တထီၣ်ဘးအီၤဘၣ်. စီၤဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, လံာ်လူၤကၣ်အဆၢဒိၣ် 8 အဆၢဖိ 43 န့ၣ် ဖဲန့ၣ်ပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤဒ်ဒၣ် ပနၢ်ဟူဘူးမးပှၤဟီအတအဲၣ်အဲၣ်လီၤ. နာ်က့တနံၤအံၤပတအိၣ်မူထွဲဒ်တန့ၢ်ဘၣ်. ကဲပကဖးကွၢ် 43 အဆၢဖိတုၤလၢပကဖးကွၢ်တုၤလၢ 46 န့ၣ်တဲလဲၣ်. ဒီးပိာ်မုၣ်တဂၤလၢအဆါသွံၣ် လီၤဝဲ 12 နံၣ် လၢအဟ့ၣ်လီၤကွံာ်အတၢ်ခဲလၢာ်လၢကသံၣ်သရၣ်, အဝဲလဲၤလဲၤမီၢ်ကသံၣ်သရၣ်, ဒီးအဝဲသ့ၣ်မၤဘျါက့ၤအီၤတသ့ဘၣ်နီတဂၤဘၣ်. ဟဲလၢယ့ၣ်ၡူးအချၢဃံ, ဒီးထိးဘၣ်ဝဲအကူအသိးအသရ့, ဒီးအသွံၣ်လီၤန့ၣ် တုာ်က့ၤတကီၢ်ခါလီၤ. တၢ်မၤဘျါတၢ်အိၣ်ဖဲအံၤလီၤ. စရီအဝဲဒၣ်တမ့ၢ်ပှၤအဖှီၣ်အယာ်မုၢ်, ဒီးတၢ်ဆါတခါလၢအမၤတံာ်တာ်အီၤန့ၣ် တုၤဒၣ်လဲာ်လၢကသံၣ်သရၣ်သ့ၣ်တဖၣ်ကူစါအီၤ, စ့လၢာ်, တိၢ်လၢာ်, သရၣ်လၢတအိၣ်လၢၤ, စရီအိၣ်ဒံးတၢ်မနုၤလဲၣ်, တဘျါလၢၤဘၣ်န့ၣ်, ဘၣ်ဆၣ်ယဖးဖုတၢ်ဂ့ၢ်တနီၤ လၢကဲထီၣ်တၢ်ဂံၢ်တၢ်ဘါ, ပှၤတဂၤအစ့တအိၣ်ဘၣ်, ခဲမုၢ်ဆ့ၣ်န့ၣ်ကဘၣ်ကွဲးသး, ဒီးအဝဲဒၣ်အသးဘၣ်တံာ်တာ် နကွဲးနသးဒ်စ့လၢာ်, တနံၤန့ၣ် အဝဲစ့တအိၣ်လၢၤဘၣ်, ဒီးလဲၤလၢစ့, ဟဲက့ၤပှ့ၤအီၣ်တၢ်မနုၤလဲၣ် တယၤသး, ဒီးအီၣ်သကိးမ့ၢ်ညၣ်အံၤထံဒီးတယၤသးလီၤ. လၢခံတနံၤအဝဲဒၣ်အီၣ်တယၤသးဝံၤ အီၣ်မ့ၤဒီး လၢခံတနံၤကလဲၤပျၢ်သး လဲၤပျၢ်ဝဲဒၣ် လၢကသံၣ်သရၣ်, ကသံၣ်သရၣ်ဃုကွၢ်က့ၤ, တၢ်ချံခါန့ၣ်တဘၣ်, တဲဝဲဒၣ်နလဲၤမၤဒ်လဲၣ်, မၤတၢ်မနုၤမးတသ့, ဝဲဒၣ်မၤက့ၤတနံၤအီၣ်မ့ၤဒီးတယၤသးလီၤ. စီၤက့ပထံၣ်ဘၣ်ဒၣ် လၢ line ဖီခိၣ် ပှၤဟဲ share ပသ့လၢယ group ဖီခိၣ် ယဲဒ်တၢ်ဆါတခါန့ၣ်တမ့ၢ်နာ်က့ ပှၤဟဲ share စီၤပှၤ ယဆိကမိၣ်ပှၤလၢပှၤကအဲၣ်ဒိးမၢယ share စ့ၢ်ကီး, လၢပှၤလၢအဘၣ်ဝဲဒၣ်ကးကးသ့ၣ်တဖၣ် လၢပှၤအီၣ်ဝဲဒၣ်ကဒဲး, ကဒဲးခးဒီးတၢ်ဘၣ်ယၤသံ, ယဲကဒဲးခးဒီး ယတသ့ၣ်ညါတညါ ယဘၣ်သူၣ်ကညါဘိကဒဲးခးန့ၣ်တၢ်မနုၤလဲၣ်, ယကဒဲးခးန့ၣ်အိၣ်ဒၣ်, ပအီၣ်ဝဲဒၣ်, အန့ၣ်, ယဟီၣ် နီၢ်ဟီၣ်ထးအဒိလီၤန့ၣ်, တဲဝဲဒၣ်လဲၤမၤကွၢ်ဝဲဒၣ် အသးဒီး, တဲဝဲဒၣ် အကလံၤန့ၣ် ကဲက့ၤဒ်သိးပှၤဖိသၣ်အသီသံၣ်ဘှဲလီၤ. အိ တနံၤညါအံၤ ဖရုသ့ၣ်တဖၣ် မ့ၢ်အိၣ်ဘၣ်ဖုထ့န့ၣ်, တနံၤညါအံၤ ပိာ်မုၣ်ဆါသွံၣ်တဂၤအံၤ အတၢ်ဆါဒ်ဘျါတသ့လၢၤ, အဃိမၤက့ၤတနံၤ တၢ်ယဟဲက့ၤလၢ ပလဲၤလၢပှၤအထံကီၢ်န့ၣ် ပအီၣ်ဒၣ် ယဲယဲစဲးစဲးလီၤ, အီၣ်တနၣ်ရံၣ်တဘျီ 2 နၣ်ရံၣ်တဘျီ ယဟဲက့ၤလီၤ ယဟဲက့ၤထိၣ်ကွၢ် ယစံးဆၢသူၣ်ဆၢဘူးဒီးလၢ 290, တၢ်ကါဒ်ယမါတဲတဘၣ်အီၤလၢတနီၤမ့ၢ်အီၣ်အံၤကစိဒီး, စီၤန့ၣ် မၤက့ၤတနံၤဘျီန့ၣ် ယဘါထုကဖၣ်တၢ်ဟါခီ 6 နၣ်ရံၣ် 7 နၣ်ရံၣ်န့ၣ် ယလဲၤ ရှော့ ကျဲတဘိယရှော့ လၢတချံလၢသမၣ်သလ့တဂၤ ယရှော့ လၢကၠီပျါတဂၤ ယရှော့ ကစၢ်ဧၢ ကတဲာ်ကတီၤန့ၢ်ဘၣ်ကျဲတဘိကမ့ၢ်က့ၤဝဲဒၣ်ကၠီပျါန့ၣ် ရှော့ ဒီးယဘါထုကဖၣ်ဒီး ယက့ၤဆိကမိၣ်က့ၤ အိ လၢမဲာ်ညါအစိၤသရၣ်စ့န့ၣ် ဘါထုကဖၣ်ဒ်ကစၢ်ယွၤဧၢ မၤစၢၤဘၣ်ခရံာ်တၢ်အိၣ်ဖှိၣ်ကအိၣ်ဒီးကါတခိၣ် ဒီး phone တဖျၢၣ်, ဖဲန့ၣ်အခါန့ၣ် အင်မတန်နီၤ နကမၤန့ၢ် phone တဖျၢၣ်, လၢခံအဝဲဘါထုကဖၣ် ကါန့ၣ် phone န့ၣ်, ဒီးပကွၢ်က့ၤကဒီး တၢ်မၤယဆိတွဲလဲပျီၢ်တအိၣ်ဘၣ်, ရှော့သကိးလၢတၢ်မဲာ်ညါ ဘါထုကဖၣ် လၢခံတွဲလဲပျီၢ်ဟဲထီၣ် ဒီးအခဲအံၤန့ၣ် ပတဲဖဲဒီးပသးလီက့ၤဒၣ်လၢကၠီပျါတၢ်ဂ့ၢ်သမၣ်သလ့လၢဘၣ်မလဲၣ်, အဘျီယရှော့ဘျီန့ၣ် အိ ယစံးဆၢသူၣ်ဆၢအိၣ်ဒံး စံးဆၢအိၣ်သၢအိၣ်ဒံး ဘျီဘါထုကဖၣ်ကစၢ်ယွၤဧၢ တနံၤအံၤပိာ်မုၣ်ဆါသွံၣ် 12 နံၣ် အဝဲဒၣ်ဆါ မတၤမးမၤဘျါက့ၤအီၤတသ့ ဘျါစ့ၢ်ယၤကသံၣ်လဲတအိၣ်လၢၤ, ကသံၣ်မးတအိၣ်လၢၤန့ၣ် ကသံၣ်သရၣ်လဲတအိၣ်လၢၤ, အဃိန့ၣ် ပမ့ၢ်တဲဒ်ဒီး ပသ့ၣ်နီၣ်တံၤသကိးမဲာ်သး အဝဲဒ်စူးကွံာ်သး ဝဲဒၣ်သးလဲၤပျးအီၤသးလၢကသံၣ်သရၣ်အိၣ် တၢ် cancer သံၣ်သရၣ်တဲဖးတံၢ် ကဲတၢ်ဆါ အလွန်ဆုံးမှ 3 လပဲ, အဘျီအဝဲသးခုပသ့ၣ်ဆိကမိၣ်ကသံၣ်ခဲမုၢ်ဆ့ၣ်ခဲတစ့ၢ်, အိၣ် 3 လဘျီ သူၣ်ခုသးခုဟဲက့ၤဘျီ အီၣ်ပသ့ၣ်တၢ်သူၣ်ဖှံသးညီမူဒံး 7 နံၣ်န့ၣ်, ကသံၣ်သရၣ်လၢအဝဲလဲၤပျးသးတဲအီၤ 3 လဒီး တချုး 3 လကသံၣ်သရၣ်သံ, နီၢ်အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ်တဘျီဘျီန့ၣ်နီၢ်, ပပာ်သူၣ်ပာ်သးက့ၤ ကသံၣ်တအိၣ်လၢၤ နတၢ်ဆါ ပှၤကညီမၤဘျါက့ၤတသ့လၢၤ. တနံၤညါအံၤစီၤပၤဃံးစကံယၤ ဘျါက့ၤလၢ ချၢၣ်ဒၢအသးသွံတခါအံၤ လၢပှၤဖှူန့ၢ်အီၤဒီးမ့ၢ်ဘျါက့ၤန့ၣ်, တနံၤညါအံၤကစၢ်ယွၤကတဲာ်ကတီၤတၢ်သ့ၣ်တဖၣ် အိၣ်ဝဲဒၣ်အါမးလီၤ. အဃိဘါထုကဖၣ်, ဘါထုကဖၣ်, အဘၣ်ယတဲအီၤ ယဘါထုကဖၣ် ယဘၣ်က့ၤထိၣ်စါကွၢ် ယက့ၤဖီၣ်လီၤ ဆီးချိုသွေးချို တိုင်းတာ တၢ်အိၣ်လၢ 200 ဘျဲၣ်ဒၣ်, က့ၤထိၣ်လီၤအံၤဒီး အိၣ်ဒံး 120, 27, ဟ့ၣ်, တၢ်ယဘါဒံးလီၤတဘျီဒံးလီၤ, နီၢ်စွါမနုၤညါ, အဃိယဆၢထၢၣ်ဖဲအံၤန့ၣ် ယက့ၤစ့စါတၢ်လီၢ်တတီၤအံၤ မဲာ်ညါယတၢ်မဲာ်ဆှးအလီၢ်, ဒီးပှၤမ့ၢ်ဆဲးယၤအံၤ အဝဲအိၣ်လီၤ သရၣ်အဲၣ်လီၤလၢ်လီၤ တၢ်အိၣ်ဖှိၣ်သရၣ်ဖိ သရၣ်ဆၣ်ကပၢၤဖိခွါ အဲၣ်ဒိးထီၣ်လံာ်စီဆှံကၠိမတၤမၤဆှီဒီး တၢ်လီၢ်လၢယမဲာ်ထံလီၤခ့ပဘၣ် ဘါထုကဖၣ်က့ၤတၢ်မး, ယမ့မ့ၢ်ပှၤလၢအကဲထီၣ်ဒ်န့ၣ် မ့ၢ်သ့ဒၣ်လဲာ် ကယဘါလီၤတဘျီဒ်မ့ၢ်လီၤတံၢ်, ယမ့ၢ်ဘါလီၤခံတဘျီနဘၣ်အံၤလၢကယီၢ်တလၢအီၤ. အဃိတနံၤညါအံၤ ပဝဲသ့ၣ်တဖၣ် နဘါတဘျီနစံးတၢ်ကၢ်ဒ်တန့ၢ်, အဃိတနံၤညါအံၤ တၢ်ဆါလၢကစၢ်ယွၤမၤတဘျါတအိၣ်နီတခါ အဝဲဒၣ်အဲၣ်လီၤပှၤဂ့ၤဆိလီၤ တဲဒၣ်လဲၣ်, ယမၤန့ၢ်သုဝံၤခဲလၢာ်လံ, ယမၤန့ၢ်သုဝံၤခဲလၢာ်လံ. အဃိန့ၣ် ပိာ်မုၣ်ဆါသွံၣ်တဂၤ အဝဲဒၣ်တမ့ၢ်ကီလၢလဲၤထိၣ်ကစၢ်ခရံာ်လၢတသ့ဘၣ်န့ၣ်, စးတဲအဆ့နွံဖိ ယမ့ၢ်ထိၣ်ဘၣ်န့ၣ်ဘၣ်လဲၣ် တကီၢ်ခါ, ပတဲလၢပယီၤကျိာ်န့ၣ် ယုတ်တယက် အတၢ်ဆါဘျါလီၤ. အဃိတနံၤညါအံၤန့ၣ် နအဲၣ်ဒိးထိၣ်မတၤလဲၣ်ဟီ, လဲၤထိၣ်စ့ၢ်ကီးကစၢ်ခရံာ်, တကမၣ်နီတဘျီဘၣ် တၢ်ကိၢ်နာ်က့ထိၣ်စ့ၢ်ကီးခရံာ်, တၢ်တမုာ်နာ်က့ထိၣ်စ့ၢ်ကီးခရံာ်, အဂ့ၢ်ဒ်လဲၣ်, တၢ်ဆီတလဲကမၤသးလၢနဂီၢ် လၢနထိၣ်ခရံာ်အဃိန့ၣ်လီၤ. ကစၢ်ခရံာ် မတၤထိၣ်ယၤလဲၣ်. အဝဲနာ်က့တၢ်ကမၢကမၣ်ဘၣ်, တၢ်ပှၤမၤတထိၣ်ပှၤဒ်န့ၣ်နီတဂၤန့ၣ်, အဃိန့ၣ် ပှၤခံဂၤတဂၤ မ်ကမ့ၢ်မဆါနၤလၢအထိၣ်ကစၢ်ခရံာ်, လၢကစၢ်ခရံာ် ဟဲမတၤထိၣ်ဒီးယၤတဂၤလဲၣ်, ပှၤဟဲဘါယွၤအကျါ, မတၤထိၣ်ဒီးယၤတဂၤလဲၣ်, ကမ့ၢ်မဆါနၤဒီးယၤ, ဟဲမတၤထိၣ်ယၤတဂၤလဲၣ်, အလါကစၢ် ပှၤဟဲဘါယွၤပအိၣ်ထဲ, တနီၤနီၤကံဘါ, တနီၤနီၤလိသွ့ကၠီၤက့, တနီၤနီၤစံယိၣ်သွ့ယိၣ်သွ့တိ, အိၣ်မျိုးမျိုး တနံၤညါအံၤ နကမ့ၢ်မဆါပှၤအါဂၤကျါ လၢအသုတမ့ၢ်ဟးအီၣ်, ဒီးထံၣ်ထဲတၢ်လီၤလးဒီး ကမၢကမၣ်တဂ့ၤ, တနံၤအံၤပှၤကမၢကမၣ်ကီးလၢနလဲၤထိၣ်ခရံာ်, အဃိပထံၣ်ဘၣ်လၢတၢ်မနုၤလဲၣ်, တနံၤညါအံၤပထံၣ်ဘၣ်ဒၣ်လၢ တၢ်ဆီတလဲမၤသး, အဃိန့ၣ် ကစၢ်ခရံာ်အဲၣ်ဒိးတဲဒၣ် တနံၤညါအံၤထိၣ်စၢ်ယၤ ဒ်ပိာ်မုၣ်တဂၤအံၤထိၣ်စၢ်, ကစၢ်ခရံာ်ဒ်ဒၣ် မတၤမတၤသ့ၣ်ညါခဲလၢာ်ဘၣ်ဆၣ် ဖဲပိာ်မုၣ်တဂၤယၤလီၤ ကစၢ်ယတၢ်ဆါန့ၣ် မ့ၢ်ဒၣ်တၢ်ဆါပမ့ၢ်တဲ သွေး cancer, လီၤဒၣ်အီၣ်ၡၢ်လီၤ နဟးပှၤကျါတသ့ဘၣ် လူၤဖျ့ၡိ ခီၣ်ကသံခဲလၢာ် ကသံခဲလၢာ်အလီၢ်န့ၣ် အဝဲဒၣ် ကသံၣ်ဒိၣ်ကသီဒိၣ်လၢအဆၢကတီၢ်န့ၣ်ဘၣ်မနုၤလဲၣ်, ပထံၣ်ဘၣ်လၢ အဝဲဒၣ်ဟဲထိၣ်ဝဲဒၣ်ခရံာ် တၢ်အဂ့ၤကတၢၢ်န့ၣ်မ့ၢ်ဒၣ် ကသံၣ်လၢနဟဲထိၣ်ခရံာ်လၢတၢ်နာ် တၢ်သ့တၢ်လၢ်လၢ တၢ်သ့တၢ်လၢာ်လၢပှၤလၢ အနာ်တၢ်အဂီၢ်လီၤ. အဃိန့ၣ် ပထံၣ်ဘၣ်လၢ အဝဲတၢ်ဆါဘျါက့ၤဝဲဒၣ် တဘျီဃီလီၤ. အဃိန့ၣ် ထံၣ်ဘၣ်လၢစီၤပၤဃံးစကံယၤစ့ၢ်ကီး အဝဲဒၣ်ဖဲဝံတဲအီၤ နကသံလီၤ, အခါမးပူၤဆိ မုၢ်ကဃၣ်တသံဒံး, ဖဲန့ၣ် အဝဲဒၣ်ဃၣ်ဃီမဲာ်ဆူတၢ်ဒုးဒီး ကစၢ်တဲ ယနၢ်ဟူ နတၢ်ထုကဖၣ်လံ, တနံၤအံၤမ်ပသုတမ့ၢ် ကစၢ်တဲ ယနၢ်ဟူနတၢ်ကအုလံ, ယနၢ်ဟူနတၢ်ထုကဖၣ်လံ. အဃိန့ၣ် ကစၢ်ယွၤလၢနဘါအီၤန့ၣ် တမ့ၢ်ထဲမၤဘျါက့ၤတၢ်ဘၣ်, အဝဲမၤထီထီၣ် နမုၢ်နံၤသ့စ့ၢ်ကီးဝဲဒၣ် ဒ်အဝဲအိၣ်ဒီးတၢ်ရဲၣ်တၢ်ကျဲၤအသိးန့ၣ်လီၤ. အဃိန့ၣ် စီၤပၤဃံးစကံယၤ ပထံၣ်ဘၣ်ဖဲ 2 စီၤပၤ ဆၢဖးဒိၣ် 20 န့ၣ် ဖျါဝဲဒၣ် လၢကစၢ်ဒုးထီထီၣ်က့ၤ အမုၢ်နံၤသ့လီၤ. အဃိန့ၣ် တၢ်ကအိၣ်ကစားသးဒ်လဲၣ်ဒ်လဲၣ်အံၤ သ့ၣ်နီၣ်ထီၣ်က့ၤ တၢ်ဆူးတၢ်ဆါလၢအမၤတံာ်တာ်နၤသ့ၣ်တဖၣ်ခဲလၢာ် ကစၢ်ယွၤမ့ၢ်ကစၢ်တဂၤလၢမၤဘျါနတၢ်ဆူးတၢ်ဆါ ကိးအမံၤဒဲး လၢအအိၣ်ဒီးနၤန့ၣ်လီၤ. တၢ်ဂ့ၢ်သၢခါတခါ လၢပကထံၣ်ဘၣ်န့ၣ် တဲဒၣ် ပှ့ၤက့ၤနသးသမူလၢတၢ်ဟးဂီၤ, ပှ့ၤက့ၤနသးသမူလၢတၢ်ဟးဂီၤ. ကဲ ပကကွၢ်လံာ်စီဆှံ ယိၤဟၣ်အဆၢဖးဒိၣ် 10 အဆၢဖိ 11, ယိၤဟၣ်အဆၢဖးဒိၣ် 10 အဆၢဖိ 11 တဲဝဲဒၣ်ဒ်လဲၣ်. ယိၤဟၣ်အဆၢဖးဒိၣ် 10 အဆၢဖိ 11 တဲဝဲဒၣ် ပမ့ၢ်ထံၣ်ဒ်လဲၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. တနံၤညါအံၤ ကစၢ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢအဝဲပာ်လီၤအသးသမူလၢနဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပကကွၢ်ဝဲဒၣ် တၢ်စံးထီၣ်ပတြၢၤ 103 လီၤ. အဆၢဖိ 13, ပကွၢ်စၢ် 103 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ပကဖးကွၢ် လၢလံာ်စီဆှံတခါဒီး ပဖးအီၤမ့ၢ်တၢ်တခါလၢအကဲထီၣ်တၢ်ဂံၢ်တၢ်ဘါနီၢ်နီၢ်လၢပဂီၢ်လီၤ. ကဲ ပကကွၢ် တၢ်စံးထီၣ်ပတြၢၤ 103 အဆၢဖိ 13 ဒီးဆူညါန့ၣ်တဲလဲၣ်, 13 တုၤလၢ 15 န့ၣ် 14 န့ၣ်တဲလဲၣ်, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၤလီၤ. ပကစၢ်ခရံာ်ဟဲလီၤလၢဟီၣ်ခိၣ်, ဒီးတၢ်လၢအမၤဝဲခဲလၢာ်န့ၣ် မ့ၢ်ဒၣ်အဝဲဒၣ်ဟဲပှ့ၤက့ၤပသးသမူ, ညိကွံာ်တၢ်ခဲလၢာ် တမ့ၢ်ထဲလၢထးခိၣ်ဘၣ်. လၢတနံၤညါအံၤ ပမ့ၢ်ကွၢ်က့ၤသ့ၣ်ဖျၢၣ်ထူၣ်စုညါအလိၤန့ၣ် ပကွၢ်ဝဲဒၣ် ကဲ ကွၢ်ထူၣ်စုညါအံၤ မ့ၢ်ဝဲဒၣ် ယတၢ်ညိကွံာ်သးလၢနဂီၢ်လၢာ်လၢာ်ဆ့ဆ့ လၢတကန့ၢ်သါက့ၤ တၢ်ဒ်ပှၤမူခိၣ်ဖိတဂၤအသိးန့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ် မ့ၢ်ကစၢ်တဂၤလၢအပှ့ၤက့ၤပသးသမူ, တၢ်လၢသးသမူန့ၣ် နကပှ့ၤက့ၤအီၤန့ၣ် နပှ့ၤလၢစ့, နပှ့ၤလၢထူတသ့ဘၣ်. ဒ်သိးပမ့ၢ်ကွၢ်ဒၣ်ခုၣ်နီၢ်လ့နီၢ်မုၢ်အ့ အတၢ်ဒုးနဲၣ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, ဘၣ်ပှ့ၤက့ၤဝဲဒၣ်လၢသွံၣ်လီၤ. သွံၣ်လၢအမ့ၢ်ဒၣ်ကီၢ်သွံၣ်, အခီပညီန့ၣ်တၢ်မနုၤလဲၣ်, တၢ်လၢသွံၣ်န့ၣ်မ့ၢ်သးသမူလီၤ, တၢ်အမူလီၤ. တုၤနသွံၣ်တအိၣ်လၢၤန့ၣ် နတမူလၢၤဘၣ်. ခရံာ်အသွံၣ်လၢအလီၤဝဲဒၣ်လၢနဂီၢ်အံၤန့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်, မ့ၢ်သးသမူလၢအအိၣ်ဒီးအီၤအံၤ ဟ့ၣ်ခီဝဲဒၣ်ဆူပဝဲသ့ၣ်တဖၣ် လၢပကမူလၢအဝဲဒၣ်တၢ်ပှ့ၤက့ၤန့ၣ်လီၤ. အဃိန့ၣ်တနံၤအံၤနသ့ၣ်ညါလံဧါ, နပာ်သူၣ်ပာ်သးဒံးဧါ, နထူၣ်ဖျဲးထီၣ်က့ၤ ခီဖျိလၢခရံာ်အတၢ်ပှ့ၤက့ၤနၤန့ၣ်လီၤ. န့ၣ်မ့ၢ်တၢ်တခါလၢ နတဘၣ်သးပ့ၤနီၣ်နီတဘျီဘၣ်. ကဲလွံၢ်ခါတခါ တဲဝဲဒၣ်တၢ်မနုၤလဲၣ် ဒုးကုၢ်ထီၣ်, ဒီးဒုးကုၢ်ထီၣ်နၤလၢ တၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးသူၣ်မံသးမံနထးခိၣ်လၢတၢ်ဂ့ၤ. အအံၤလွံၢ်ထံၣ်တထံၣ်, လွံၢ်ထံၣ်တထံၣ်, အအံၤပထံၣ်ဘၣ်ဝဲဒၣ် လံာ်စီဆှံအတၢ်နဲၣ်ပှၤလီၤတံၢ်လီၤဆဲး. အဃိပကဖးကွၢ်ထါစံးထီၣ်ပတြၢၤ 103 အဆၢဖိ 8, 9 တုၤလၢ 10, တုၤလၢ 12 န့ၣ်တဲလဲၣ်, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်. တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်. တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဂ့ၢ်ဒ်အံၤ, တုၤသိးမူခိၣ်အကစီၣ်ထီၣ်ဝဲ ထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်တခီ ယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးကမၣ်ဒီးပှၤလီၤ. ကစၢ်ယွၤအဘျုးဒိၣ်မးန့ၣ်လီၤ. ဒီးထီဘိခဲအံၤ သုမ့ၢ်ပာ်သး, မ့ၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါတၢ်န့ၣ် ယပၢနုာ်က့ၤတၢ်ဂ့ၢ်တခါအံၤ လၢထိၣ်ကွၢ်က့ၤတၢ်မၤအသး, ဒီးကစၢ်ခရံာ်အတၢ်ကတိၤ, ဒီးတၢ်မၤအသးခဲအံၤန့ၣ်တက့ၢ်. ကစၢ်ခရံာ်စံးဝဲဒၣ်, တချုးယဟဲက့ၤန့ၣ် သုကနၢ်ဟူဘၣ်ပှၤအါဂၤဟဲလၢယမံၤ, ဒီးစီၤဒၤနံးယ့လးစံးဝဲဒၣ်, ပမ့ၢ်ကွၢ်ဝဲဒၣ်ဖဲ လံာ်စီဆှံလံာ်မၢ်ကူးအပူၤန့ၣ် ပထံၣ်ဘၣ်တၢ်မနုၤလဲၣ်, သုနၢ်ဟူလံလၢ တၢ်လီၢ်စီဆှံသ့ၣ်တဖၣ်အိၣ်သယုၢ်, ဒ်န့ၣ်ပပှၤဖးလံာ်စီဆှံသ့ၣ်တဖၣ်အံၤ နၢ်ပၢၢ်တက့ၢ်. အခဲအံၤန့ၣ် လၢကီၢ်အံၣ်စရ့လးန့ၣ် အဝဲသ့ၣ်ခွဲဝဲဒၣ်, အဃိန့ၣ် ပဘၣ်ကနၣ်စ့ၢ်ကီး ကီၢ်ဝ့ၢ်ယရူၤၡလ့ၣ်ဂ့ၤထီဘိနီၤ, နအိၣ်လီၤဖးဒီးဝ့ၢ်ယရူၤၡလ့ၣ်တသ့ဘၣ်, တၢ်မၤသးတနံၤညါအံၤန့ၣ် လီၤပလိာ်သးဒီးဝ့ၢ်ယရူၤၡလ့ၣ်အပူၤလီၤ. တဲဒၣ်ခံန့ၣ် ပျဲတဘိလၢမ့ၤၡံယၤကဟဲက့ၤန့ၣ် အဝဲသ့ၣ်ခွဲပျီဝဲဒၣ် ကိးမုၢ်နံၤမုၢ်တနံၤန့ၣ် ကစၢ်ယွၤ မ့ၤၡံယၤကဟဲက့ၤယီၢ်တၢ်လီၢ်တခါအံၤန့ၣ် တဲဝဲဒၣ်ခံန့ၣ် တၢ်မၤသးန့ၣ်တဲဒၣ် ဟီၣ်ခိၣ်သ့ၣ်တဖၣ်ပျဲယွ့သး, ဟီၣ်ခိၣ်တဖၣ်ပျဲယွ့သး ဒီးတၢ်ဂ့ၢ်တကးပၤတခါအံၤန့ၣ် ဒီးပထံၣ်ဘၣ်လၢစီၤၡလိၤမိၣ်အစိၤန့ၣ် ဘၣ်တၢ်ကးတံာ်ဃာ်အသံလံ, မတၤမၤတီၢ်ဒီးလဲၣ်ဘၣ်အိၣ်ဝဲန့ၣ် လၢ အဆံတဖၣ်ဆံမးလၢ ယံာ်လံ. ဘၣ်ဆၣ်ခံတဲဒၣ်ဟီၣ်ခိၣ်သ့ၣ်တဖၣ်ဘၣ်မနုၤလဲၣ်, ပျဲယွ့သးဘျီတဂၤတခါန့ၣ်ဘၣ်မနုၤလဲၣ်, တဲဒၣ်မၤသးဟူးထီၣ်, အဃိတဂၤဟူးထီၣ်လံ. နကတဲာ်ကတီၤနသးလံဧါ. တဂၤတဘ့ၣ်န့ၣ်ဟူထီၣ်လံ. ဒီးတကးဒံးဘၣ် ပမ့ၢ်ကွၢ်ကဒီး လံာ်စီဆှံတဲဝဲဒၣ် ဖဲလွံၢ်မိၤၡ့အဆၢဖးဒိၣ် တၢ်တခါအံၤမးကပမၤလိတၢ်ပတယံာ်ဒံးဘၣ်နီၤ. လွံၢ်မိၤၡ့အဆၢဖးဒိၣ် 19 တဲဝဲဒၣ် တုၤပှၤကမီဒီးတၢ်လုၢ်လီၢ်န့ၣ် ကဘၣ်လုၢ်ဝဲဒၣ် နွါ လၢအဂီၤဒီတဒုလၢ အသူတဘၣ်အိၣ်နီတဘိဘၣ် အလၢအပှဲၤတဒုန့ၣ် ပနၢ်ဟူက့ၤလၢတၢ်ကစီၣ်ပှၤလုၢ်ထီၣ်ဝံၤလံ. စီၤက့န့ၣ်လၢ ရၤဘံသ့ၣ်တဖၣ်အစုပူၤန့ၣ် ချါတခါန့ၣ်အိၣ်လံ. အက့အိၣ်ဒံးတၢ်တခါလီၤ. ဒီးအဝဲသ့ၣ်ပာ်ဖှိၣ်တၢ်ဖိတၢ်လံၤဝံၤလၢာ်လံ. အဃိက့လၢ မိၢ်အဝဲသ့ၣ်တဖၣ် အတၢ်လုၢ်လီၢ်တခါန့ၣ်န့ၣ် မ့ၢ်ဟ့ၣ်ဒၣ်တၢ်ပျဲ လၢပှၤဘီထီၣ်တၢ်သူၣ်ထီၣ်လံန့ၣ် ပှၤဘီထီၣ်က့ၤစီၤၡလိၤမိၣ် အတၢ်လုၢ်လီၢ်လၢက့အိၣ်လီၤတခီပၤဒီး ပှၤလဲၤဘါဒီးပှၤဘါယွၤ ပှၤလဲၤဘါဒီးပှၤဘါ ပှၤဘီထီၣ်မံဝံၤန့ၣ်သ့ၣ်ညါ ဆံးစၢ်ဆ့ဝံၤလံ. အဃိန့ၣ် ခဲအံၤတၢ်မၤအသးလၢဟီၣ်ခိၣ်ဟူး တၢ်ဒုးတၢ်ယၤ ပှၤဟဲလၢကစၢ်မံၤသ့ၣ်တဖၣ်အါထီၣ်ဆၢကတီၢ်န့ၣ် တနံၤကနၣ်စ့ၢ်ကီး မ့ၢ်ဝ့ၢ်ယရူၤၡလ့ၣ်အတၢ်လုၢ်ဟံၣ်အံၤ ပှၤဘီထီၣ်လံဧါ. အခဲအံၤဒ်ပှၤတၢ်စူၢ်လံနီၤ. စီၤပ့န့ၣ် မ့ၢ်ဝံၤန့ၣ် ကျေးဇူးတော်ကာလ လၢပတဲတၢ်ဘျုးတၢ်ဖှိၣ်အဆၢကတီၢ်န့ၣ် ဝံၤလံ. မ့ၢ်ဝံၤဘျီန့ၣ် အခဲအံၤကွၢ် ပလဲၤလၢထံကီၢ်တနီၤနီၤန့ၣ် မတၤမးတစီၣ်စ့လၢၤဘၣ်. အခဲအံၤပဝဲသ့ၣ်တဖၣ် ပှၤလွဲပှၤလၢ ခ့ၣ်ဖ့န့ၣ် ပဘၣ်ဟ့ၣ်ဒၣ် နၢ်ဘးလီၤ. ဒ်န့ၣ်အသိး phone နၢ်ဘးလီၤ. ဟံၣ်တနီၤနီၤ တလိၣ်မးသီၣ်လၢၤ ပှၤပၢနုာ်ဃာ် credit card ဒီးပှၤဆီၣ်လံဒီးအိးထီၣ်လံ. ကွၢ်ကဒီးအခဲအံၤ တဘၣ်သ့တဲလၢတၢ်လီၢ်အဂၤတဂ့ၤ. အခဲအံၤနကလဲၤ ပလဲၤမၤကလၢ အန့ၣ် Malaysia န့ၣ် အိၣ်ဒၣ်ဘူးဘူးဖိနဒီးကဘီယူၤ 2 နၣ်ရံၣ်နီၤ 2 နၣ်ရံၣ်ဘျုးလၢ ကဘီယူၤ လံာ်မ့ၣ်အူလဲၤမၤမတၤမးတဖျၢၣ်လၢ နလဲၤကတိၤတၢ်ဒီးစဲးလီၤ. စီၤဆံးစဲးသ့ၣ်တဖၣ်မၤတၢ်ခဲလၢာ်ခဲဆ့လံ ထဲနၢ်ဘး ပှၤဟ့ၣ်နၤ လံာ်မ့ၣ်အူအလဲၤမၤဖိဒီးကွၢ်အိၣ်ဒီးနၢ်ဘး နဘၣ်လဲၤပျးနနၢ်ဘး စီၤန့ၣ် ပထံၣ်ဘၣ်လၢတၢ်မနုၤလဲၣ် အခဲအံၤ တၢ်ဆၢကတီၢ်လၢအမ့ၢ်ဒၣ် ပတဲဒၣ်ကနၣ်သ့ၣ်တဖၣ် ကပၢက့ၤတၢ်ဘူးထီၣ်လံ. စီၤတနံၤညါအံၤ ပဝဲသ့ၣ်တဖၣ် ပမ့ၢ်အိၣ်လီၤသပ့ၤသူၣ်သပ့ၤသးန့ၣ်ဒုး မ့ၢ် rapture ခဲ ပမ့ၢ်အိၣ်တ့ၢ်ဘၣ်ဖုးန့ၣ် တၢ်ထံကီၢ်ခိၣ်နၢ်ပၢတၢ်အက့ပ့းဃာ်ကျဲ အဲၣ်ဒိး သွံက့ၤပှၤလၢခ့နောက်ပြန်ဒီးမး ပတူၢ်အီၤမ့ၢ်တန့ၢ်ဆိကမိၣ်ကွၢ် မုၣ်ကီၤလံၢ်မ့ၢ်ပၢက့ၤတၢ် တၢ်တတီတလိၤမ့ၢ်ပၢ နဆိကမိၣ် နကဆၢသံလီၤနသးကိးမုၢ်နံၤလၢဒဲးတဘၣ်နီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢခရံာ်ဖိ ကစၢ်ယွၤပာ်လီၤလၢဟီၣ်ခိၣ်ဒီဘ့ၣ်မဲာ်ဖံးခိၣ်န့ၣ် တၢ်ဂ့ၢ်န့ၣ်မ့ၢ်ဒၣ် live for the glory of God. တနံၤညါအံၤဝဲပအိၣ်မူလၢပဂီၢ်ဒံးလီၤကွၢ် ပတအိၣ်မူဒံးလၢကစၢ်ယွၤအဂီၢ်ဒံး. တနံၤညါအံၤကစၢ်ယွၤကဟဲက့ၤထဲက့ၤဝဲပစံးတဝ့ၢ်စၢ် ဒီးပဟးကွၢ်လီၤတၢ်မနုၤလဲၣ် ပဟးကွၢ်တၢ် တၢ်လၢပအဲၣ်ဒိးကွၢ်လီၤ. အဃိန့ၣ် တနံၤညါအံၤ ဒီက့ၤ နမဲာ်ဆူခရံာ်အအိၣ် လပီသ့ၣ်တဖၣ်ဒ်ဟဲ လၢကမၤလီၤတဲာ်နၤလီၤ. တနံၤညါအံၤတၢ်အဂ့ၤကတၢၢ် လၢနကဘၣ်လဲၤတၢ်တနံၤညါအံၤမ့ၢ်ဒၣ် ပှၤလၢအဒုးကုၢ်ထီၣ်နၤခိၣ်သလုးလၢအမ့ၢ်ခရံာ် လၢကဟဲက့ၤဒီးဟ့ၣ်က့ၤနၤတၢ်လၤတၢ်ကပီၤ ဒီးတကးဒံးဘၣ်ကဒုးမံသူၣ်မံသးနထးခိၣ်. တနံၤညါအံၤနထးခိၣ်လၢအကအုကစွါန့ၣ် တနံၤညါအံၤကအိၣ်ဒီးတၢ်စံးထီၣ်ပတြၢၤအဂီၢ်န့ၣ် တနံၤညါအံၤမ့ၢ်ဒၣ် တၢ်မၤလၤကပီၤက့ၤကစၢ်ယွၤလီၤ. အဃိန့ၣ် ပကပာ်သူၣ်ပာ်သးက့ၤအီၤ လၢတၢ်ဂ့ၢ်သ့ၣ်တဖၣ်အံၤ မၤသးလံ တၢ်ဆၢကတီၢ်ဖိလၢအမ့ၢ်တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်အဆၢကတီၢ်န့ၣ် ပကသူအီၤခဲက ပသူအီၤတသ့လၢကဟဲတဆၢကတီၢ်လီၤ. မ့ၢ်အန့ၣ် တၢ်ဘျုးတၢ်ဖှိၣ်ဆၢကတီၢ်ဝံၤလံဒံးမး သ့ၣ်ညါနအိၣ်တ့ၢ်လၢ တၢ်ကီတၢ်ခဲအဆၢကတီၢ် ဒီးဖဲန့ၣ်ဒ် မုၣ်ကီၤလံၢ်အစိကမီၤသ့ၣ်တဖၣ်ကပၢတၢ်လီၤ. အဃိန့ၣ် တနံၤအံၤ အိၣ်ကတဲာ်ကတီၤဃာ် နသးအဂ့ၢ်ဒ်လဲၣ်, တၢ်ဆၢကတီၢ် တအိၣ်ဝဲဒၣ်လၢပစုပူၤဘၣ်, ဟီၣ်ခိၣ်တဘ့ၣ်အံၤ မ့ၢ်ဝဲဒၣ်တၢ်တစိၢ်တပလီၢ်လီၤ. ဂုာ်ကျဲးစၢးသူၣ်လီၤ နသးလၢဟီၣ်ခိၣ်တဂ့ၤ, ဂုာ်ကျဲးစၢး ပာ်ဖှိၣ်တၢ်လၢမူခိၣ်န့ၣ်တက့ၢ်. အဃိန့ၣ် တဲဝဲဒၣ်ပှၤ Japan ဖိသ့ၣ်တဖၣ်န့ၣ် တၢ်ခံယဖး Japan အဂ့ၢ်န့ၣ် တနွံနံၤဒီးခဲအံၤထဲ Japan အဂ့ၢ်န့ၣ် တဲအဝဲသ့ၣ်သ့ပာ်ဒိၣ်ဝဲဒၣ် cherry ပန်းလီၤ. အဝဲသ့ၣ်ထံကီၢ်န့ၣ် အဝဲသ့ၣ် cherry ပန်းန့ၣ် တဘ့ဝဲဘၣ်, တကျီဝဲဘၣ်, တထီၣ်ဝဲဘၣ်. အဝဲသ့ၣ်တနံၣ်တဘျီဆၢဂ့ၤအဖီဆိ အဝဲသ့ၣ်ကွၢ်ကီဝဲဒၣ်ဒီးပာ်လုၢ်ပာ်ပှဲၤလီၤ. ဖဲလီၤယတၢ်ဆိကမိၣ်တုၤလၢပဝဲပထံပကီၢ်တဘ့ၣ်, ကီၢ်လါတဘ့ၣ် အဝဲပာ်ဒိၣ်ပာ်ကဲမလဲၣ်, ပဒၣ်ပၢ် တုၤလၢသယၣ်ကျီ ထီ ဟ့ အိၣ် အဘျီန့ၣ် တၢ်ဆိကမိၣ် Tesco ဒီး ပဝဲပှၤကညီ ပပာ်လုၢ်ပာ်ပှ့ၤတၢ်မလဲၣ်, ဒ့ၣ် တီၢ်ပသ့ၣ်န့ၣ် ဒ့ၣ်အဒိၣ်ဒိၣ်လၢ အိၣ်တပံတနံၤဒ့ၣ်ဒီးကကိးစ့ၢ် ကိးညါကစၢ်ယွၤတ့လီၤဒ့ၣ်သုးတခါ, တၢ်ဒီးပှၤကညီတနီၤနီၤအီၣ်ဒံး တဲဒၣ်ဒ့ၣ်န့ၣ် အီၣ်တၢ်ဆၢကတီၢ် အဃိန့ၣ် တနံၤအံၤ ပှၤကပၣ်ဖိအိၣ်သ့ၣ်သ့ပာ်လုၢ်ပာ်ပှ့ၤဒၣ် အဖီသ့ၣ်တဒ့ဝဲ, တကလီဝဲ, တထီၣ်ဝဲ, ကွၢ်ဝဲအလၣ်လီၤ. မ့ၢ်ပဝဲသ့ၣ်တဖၣ် ပတပာ်ကဲတၢ်တီတၢ်လိၤတခါအံၤ တနံၤတနံၤန့ၣ် မ့ၢ်တၢ်တခါလၢဘၣ်ဆိကမိၣ်က့ၤ အဒိၣ်ကတၢၢ်ဒ်ကစၢ်အကလုၢ်ကထါလီၤကွၢ်. ကစၢ်အကလုၢ်ကထါန့ၣ် တနံၤအံၤ ပဘၣ်ဖးအီၤ ဆိကမိၣ်က့ၤအီၤ လၢတၢ်အိၣ်သးအခံ ပကဘၣ်ပျဲက့ၤကစၢ်ယွၤကဲရိးမဲာ်လံ. တနံၤအံၤတၢ်လီၢ်တခါလၢနလဲၤတဘၣ်န့ၣ် ပှၤဆှၢတၢ်လိၤ ဟီၣ်ခိၣ်တဘ့ၣ် ခမ့ၢ်စ့ၢ်တၢ်ကမၤသးဒ်လဲၣ် မတၤဘၣ်တသ့ၣ်ညါ ဘၣ်ဆၣ်ရိးမဲာ်လၢမ့ၢ်လံာ်စီဆှံကဘၣ်ဆှၢ ပဝဲသ့ၣ်တဖၣ်အိးထီၣ်ဖးလံာ်စီဆှံအဃိထီဘိ တနံၤညါအံၤနမ့ၢ်ခရံာ်ဖိလံဧါ, နမ့ၢ်တဖးဘၣ်လံာ်စီဆှံ တနံၤညါအံၤနမ့ၢ်ဒ် တနံၤညါအံၤအခရံာ်ဖိဒံးဘၣ်. ကဲအကတၢၢ်တဘီန့ၣ်တဲလဲၣ်, နဖိသၣ်ခွါထီၣ်က့ၤ ဒ်လံၣ်ဧိၤတြၢ်ဧိၤအသိး, သ့ၣ်နီၣ်ထီၣ်က့ၤ, တတဲဒၣ်နကသူၣ်ပှၢ်သးပှၢ်, နကလီၤဘှံးလီၤတီၤ, တတဲဝဲဒၣ်ဒ်အံၤ. ကဲပကွၢ် 2 တံၤမသ့း ခိၣ် 2 ဆၢဖိ 13 န့ၣ်တဲလဲၣ် 2 တံၤမသ့း ခိၣ် 2 ဆၢဖိ 13, ခံသိၣ်လိပဝဲသ့ၣ်တဖၣ်ဒ်လဲၣ်, ပဖးကွၢ်. 2 တံၤမသ့း ခိၣ် 2 ဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ပမ့ၢ်တမၤတီဘၣ်ပကလုၢ်ဘၣ်ဆၣ်ဒီး အဝဲဒၣ်န့ၣ် အိၣ်ဒီးအကလုၢ်တီဒၣ်တၢ်လီၤ. သမၢလီၤအသးတသ့ဘၣ်. ကစၢ်ယွၤတလီတၢ်နီတဘျီ တမ့ၢ်ပှၤတဂၤလၢအကလုၢ်တတီ, အဝဲကလုၢ်တီ နကလုၢ်မ့ၢ်တတီဘၣ်ဆၣ် အဝဲကလုၢ်တီ. အဃိန့ၣ် တနံၤညါအံၤ အဝဲအၢၣ်လီၤတၢ်အသိးန့ၣ် စီၤကၤလံး, ပမ့ၢ်ကွၢ်ဒၣ်ဖဲ 4 မိၤၡ့ အဆၢဖးဒိၣ် 14 အဆၢဖိ 14 န့ၣ် ဖးကွၢ်တဲလဲၣ် 4 မိၤၡ့ အဆၢဖးဒိၣ် 14 အဆၢဖိ 14, အဃိတနံၤအံၤန့ၣ် ပကဘၣ်ပာ်သူၣ်ပာ်သးက့ၤနၤဧၢ, မ့ၢ်ပမ့ၢ်ကွၢ် လံာ်စီဆှံန့ၣ် ပကကွၢ်ဝဲဒၣ် မ့ၢ်ဧါ ယိၤၡူ, ယိၤၡူ, sorry, ယိၤၡူ, အဃိယကွၢ်ဃုတဖျါ, ယိၤၡူ 14 အဆၢဖိ 14, တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ဃ့ဘြိၣ်ကဲထီၣ်ပှၤကနၣ်ဖိ စီၤယဖုနးအဖိခွါ, စီၤကၤလံးအတၢ်န့ၢ်သါတုၤမုၢ်မဆါတနံၤလီၤ. အဂ့ၢ်ဒ်အံၤ, ပိာ်ယွၤအံၣ်စရ့လးအကစၢ်အကျဲ လၢလၢပှဲၤပှဲၤလီၤ. အသးအိၣ် 85 နံၣ်လံ, သးပှၢ်လံ. ဘၣ်ဆၣ်ပကထံၣ်ဘၣ်ဒၣ်လၢအသးပှၢ်ဒ်အဆၢကတီၢ်န့ၣ်, အဝဲဒၣ်ပထံၣ်တၢ်ကတိၤလၢအကတိၤဝဲဒၣ်ဒ်လဲၣ်န့ၣ် မ့ၢ်ကွၢ်ဖဲအဆၢဖိ 10 န့ၣ်တဲလဲၣ်, ယွၤဒုးမူဒံးယၤ ဒ်အစံးဝဲအသိးန့ၣ်, အိၣ်အနံၣ် 40 လံနီၤ. ဖဲန့ၣ်အခါန့ၣ် အဝဲအသးအိၣ် 45 နံၣ်, ဘၣ်ဆၣ်ဖဲအသးအိၣ် 85 နံၣ်န့ၣ် ကတိၤဝဲတၢ်ကတိၤတခါမလဲၣ်. တဲဝဲဒၣ်, ယွၤကတိၤတၢ်ကတိၤတထံၣ်ဒဲး, လၢစီၤမိၤၡ့လံၤလံၤ လၢပှၤအံၣ်စရ့လးဖိ ဟးဝ့ၤဝီၤလၢပှၢ်မုၢ်ကနၢအဖၢမုၢ်န့ၣ်လီၤ. ခဲကနံၣ်အံၤကွၢ်ကွၢ်, တၢ်လၢမုၢ်မဆါတနံၤယသးပှၢ်တ့ၢ် 85 နံၣ်လံ, ဘၣ်ဆၣ် ယဂံၢ်ဆူၣ်ယဘါဆူၣ်လၢမုၢ်မဆါတနံၤအံၤ, ဒ်မုၢ်တနံၤလၢစီၤမိၤၡ့မၢလီၤယၤအသိးန့ၣ်, ဒ်ယဂံၢ်ယဘါအိၣ်အကတီၢ်ဖဲန့ၣ်, ယဂံၢ်ယဘါအိၣ်ဝဲခဲကနံၣ်အံၤ, ဒ်န့ၣ်အသိး လၢတၢ်ဒုးသုအဂီၢ်, ဒီးလၢဟးထီၣ်အဂီၢ်, ဒီးလၢဟဲနုာ်အဂီၢ်လီၤ. ခဲကနံၣ်အံၤ, ဟ့ၣ်လီၤယၤ လၢကစၢၢ်တဖျၢၣ်န့ၣ်, လၢယွၤကတိၤတၢ်လၢအဂ့ၢ်အကျိၤ လၢမုၢ်မဆါနံၤတက့ၢ်. မုၢ်ကီၢ်ပမ့ၢ်ကွၢ်လၢအစးန့ၣ်ဝဲဒၣ်, လဲၤတၢ်လၢလၢပှဲၤပှဲၤလၢကစၢ်ယွၤအဃိန့ၣ်, ယၡါယၤအဆၢဖးဒိၣ် 40 သိၣ်လိပဝဲသ့ၣ်တဖၣ်ဒ်လဲၣ်. ယၡါယၤအဆၢဖးဒိၣ် 40, ဖဲန့ၣ်ပကထံၣ်ဘၣ်ဒၣ်အဆၢဖိ 29, အဆၢဖိ 29 ဒီးဆူညါန့ၣ် ပမ့ၢ်ဖးဒ်လဲၣ်, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. တနံၤညါအံၤ ပှၤဟ့ၣ်ဂံၢ်ဟ့ၣ်ဘါပှၤသ့မ့ၢ်ကစၢ်ယွၤလီၤ. ပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. 30 ပှၤဖိသၣ်ခွါကလီၤဘှါ ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်အဘါကစၢ်လီၤ, ကစၢ်လီၤဝဲလီၤ. 31 မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကွၢ်ဒီးကဖဲလံ ပကကွၢ်ဒီးဖဲလံာ်စီဆှံ လၢအမ့ၢ်ဝဲဒၣ် ဃဘးကူာ်, ဃဘးကူာ်, မၤကဒံပလဲၤမၤလၢလံာ်စီဆှံဘၣ်, ပမၤလၢဝံယဃ့းစက့လးလီၤ ပတီၢ်ယိာ်တၢ်ပှၤဃုတဘၣ်, တၢ်မးပတသ့ဟီက့ၤစီၤန့ၣ် အဃိပကဘၣ်ဟီလံာ်စီဆှံ, ကိးဆၢဒံးမးခဲပဖိပလံၤလၢအအိၣ်ဒီးဘၣ်, ဃဘးကူာ် အဆၢဖးဒိၣ် 3 အဆၢဖိ 19 တဲဒၣ်ဒ်လဲၣ် ယွၤယကစၢ်မ့ၢ်ယဂံၢ်ယဘါလီၤ. ဆၢဖးတဲဝဲဒၣ်ဒ်လဲၣ်, မၤယခီၣ်ဒ်တၢ်ဟိမိၢ်အသိး, တၢ်လၢတၢ်ဟိန့ၣ်ဃ့ၢ်ချ့မၤချ့. အဃိတနံၤညါအံၤ ပထံၣ်ဘၣ်လၢပဒိၣ်ပပှၢ်သ့ၣ်တဖၣ်တဲဒၣ် ခ့ပမ့ၢ်စိာ်တၢ်ခီကါဒဲးဘၣ်ဟ့ၣ်အခိ, ယဲယစံးဘျုးကစၢ်လၢဆှၢဆှိပှၤ, ဖဲက့ၤစိာ်ကံၣ်ထါဝံၤတဖျၢၣ်လံ ပတဘၣ်ခိနီတခါ. အဃိန့ၣ် အဝဲမၤဆိန့ၢ်ပှၤတၢ်, ကတဲာ်ကတီၤဆိန့ၢ်ပှၤတၢ် လၢပဝဲသ့ၣ်တဖၣ် လၢသန့ၤသးလၢ အဃိန့ၣ် တၢ်လၢကစၢ်ယွၤန့ၣ် တချုးစံၣ်ညီၣ်တၢ်န့ၣ် အဝဲမၤဆိတၢ်လၢဘူး, မၤအဝဲမၤတၢ်လီၤ. အဃိန့ၣ် ပထံၣ်ဘၣ်စီၤကၤလံး အဝဲဒၣ် မ့ၢ်ပှၤတဂၤလၢအသးပှၢ်ဒီးတခီဝဲဒၣ်, ယသးပှၢ်လံ ယဂဲၤဆၢထၢၣ်ဆ့ၣ်နီၤတကဲလၢၤဘၣ် တတဲဝဲဒၣ်ဒံးဘၣ်. ကစၢ်ယွၤလၢယမုၢ်လၢ်တၢ်လၢအီၤတဂၤ ဒ်အအၢၣ်လီၤလၢအပူၤကွံာ် 45 နံၣ်န့ၣ် အခဲအနံၣ် 85 နံၣ်နာ်က့ဘၣ်မနုၤလဲၣ်, အဝဲဒၣ်အကလုၢ်တီအဃိန့ၣ် စီၤကၤလံးတဲ ဟ့ၣ်က့ၤယၤ တၢ်အၢၣ်လီၤလၢကစၢ်ယွၤဟ့ၣ်ယၤ လၢကစၢၢ် လၢယကမၤန့ၢ်က့ၤအီၤ, တတဲဝဲဒၣ် ယကလဲၤဃ့န့ၢ်ဘၣ်နီၤ, တဲဝဲလဲၣ် ယကဒုးန့ၢ်က့ၤအီၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်လၢပအိၣ်မူဘၣ်ဒ်န့ၣ် ပကွၢ်သးတံၢ်သးဆၢဖးဒိၣ် 3 အဆၢဖိ 22, 23 အရူၢ်ဘၣ်, မ့ၢ်စးန့ၣ်အစး ပှၤရူၢ်လဲၤတၢ်ကနၣ်လီၤ. မ်ပမ့ၢ်တစးဘျီပှၤရူၢ်တဘၣ်ဟီ, န့ၣ်သးတံၢ်တၢ် သးတံၢ်တၢ် အဆၢဖးဒိၣ် 3 အဆၢဖိ 22, 23 န့ၣ်တဲလဲၣ်, မ့ၢ်ယွၤအဘျုးအဖှိၣ် သးတတုၤဘၣ်သးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. တၢ်ဘျုးအဖှိၣ် အသီ, အသီ တၢ်လၢကစၢ်ယွၤမၤန့ၣ် အသီ ခဲမုၢ်ဆ့ၣ်တဂီၤနာ်က့ အဘျုးအဖှိၣ်အသီလီၤ. အိၣ်ကိးဂီၤဒဲး နမၤတီ နကလုၢ်လီၤတံၢ်လီၤဆဲးလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တလိၣ်ပသးလီၤဘှံးဘၣ်. အရ့ဒိၣ်လၢ ပကမ့ၢ်ပှၤသ့ၣ်တဖၣ်လၢ တသးပ့ၤနီၣ်ကစၢ်ယွၤအတၢ်အၢၣ်လီၤ လၢအၢၣ်လီၤတၢ်ဒီး တနံၤညါအံၤပှၤအံၣ်စရ့လးဖဲအသးလီၤဘှံး ဖဲဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံး ဘၣ်အိၣ်လၢတခီခံတခီကီၢ် သရိာ်တအိၣ် ကသန့ၤသးတအိၣ်ဆၢကတီၢ်န့ၣ် အဝဲသ့ၣ်သ့ၣ်နီၣ်ထီၣ်က့ၤဝဲဒၣ် ယွၤအတၢ်အၢၣ်လီၤဒီးစီၤဒၤဝံးကွဲးဝဲဒၣ် ထါစံးထီၣ်ပတြၢၤ 103 န့ၣ် ပကဖးက့ၤလၢလီၢ်ခံကတၢၢ်တဘျီ ဒီးပကမၤကတၢၢ်က့ၤ ပတၢ်ဒုးသ့ၣ်နီၣ်ထီၣ်လိာ်သကိးထါစံးထီၣ် လံာ်စီဆှံတဆၢလီၤ. 103 ဆၢဖိ 3, 4, 5 န့ၣ်တဲလဲၣ်, မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, မၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ပှ့ၤက့ၤနသးသမူလၢတၢ်ဟးဂီၤ, ဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ် လံာ်ဧိၤသရၣ်ဧိၤအသိးန့ၣ်လီၤ. လံာ်ဧိၤသရၣ်ဧိၤန့ၣ် အဝဲသ့ၣ်မ့ၢ်တုၤအနံၣ် 40 န့ၣ် ဘၣ်ကွၢ်ဆၢၣ်မဲာ်ဒီး စုမဲာ်ထီနိးထီလံ. ဖဲန့ၣ်ဆၢကတီၢ်အဝဲသ့ၣ်အိၣ်တ့ၢ်လီၤ do or die, ယကမူမ့ၢ် ယကသံလဲၣ်, မၤတၢ်မနုၤမးတသ့လၢၤဘၣ်. ဖဲန့ၣ်တၢ်လၢအဝဲသ့ၣ်ဘၣ်မၤတခါန့ၣ် မ့ၢ်ဒၣ်ကဘၣ်မၤလီၤတဲာ်ကွံာ်ဝဲဒၣ်အစုမုၢ်ဖးထီ, အနီၢ်ဖးထီ, ဘၣ်ဖျါဝဲဒၣ်အလၢၢ်သ့ၣ်တဖၣ် အနီၢ်သူၣ်ယွၤ တနီၤနီၤတုၤတပှဲၤဒီး တ့ၢ်လီၤတဲာ်သံသးလီၤ. တနီၤနီၤဒ် ယကဘၣ်မူဒံး, ယကဘၣ်မူဒံး, ဒီးမ့ၢ်တဲလၢအဖုၣ်န့ၣ် အဝဲသ့ၣ်အစုမဲာ်သ့ၣ်တဖၣ်အံၤ ဆါဒုဆါ လီၤထဲးကွံာ်ခဲလၢာ်, အနီၢ်လီၤလံၤလီၤထဲးကွံာ်ဒီး အဟဲက့ၤထီၣ်အသီန့ၣ် ပှၤကွဲးလံာ် research ဝဲဒၣ် လံာ်ကြီကြာ်သ့ၣ်တဖၣ် တဲဒၣ်မူဒံးအနံၣ် 30 ပှဲၤဒီးတၢ်ဂံၢ်တၢ်ဘါအသီလီၤ. အဃိတနံၤအံၤ ပဝဲသ့ၣ်တဖၣ် ပကလဲၤဒံးတၢ်အနံၣ် 30 ဒံး, လၢကစၢ်ယွၤအဂံၢ်အဘါ, လၢတၢ်ကွၢ်ဆၢၣ်မဲာ်, လၢတၢ်သန့ၤပသးလၢကစၢ်ယွၤအဃိ ကစၢ်ယွၤကမၤသီထီၣ်က့ၤပှၤ ဒိၣ်ကတၢၢ်ဖှိၣ်ဒီး တၢ်ဂၢၢ်တၢ်ကျၢၤလၢကစၢ်ကလုၢ်ကထါအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ပဝဲကစၢ်ဖိမုၣ်ခွါကိးဒံနီၢ်ဂၤဒဲး လၢပအိၣ်ဒီးကစၢ်ကလုၢ်ကထါလၢတဆီတလဲဘၣ်အံၤန့ၣ် ပကအိၣ်လၢအပူၤ ဒီးဂၢၢ်ထီၣ်ကျၢၤထီၣ် လၢပမုၢ်လၢ်တၢ်လၢအအိၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ.